ဟါလၢအဂ့ၤ ကိးဒံနီၢ်ဂၤဒဲး သုအိၣ်ဆူၣ်အိၣ်ချ့က့ၤဧါနီၤ. တနံၤညါအံၤန့ၣ် လါအ့ဖြ့ၣ်အသီ 30 လၢာ်နီၤ, လါလၢာ်လံဧါ, လါလၢာ်လံ ပဘၣ်ဟ့ၣ်တၢ်ဘူးတၢ်လဲလီၤနီၤ. အိၣ်လၢအမဲရကၤဝဲအံၤန့ၣ်နီၤ, လါမ့ၢ်လၢာ်န့ၣ် ပှၢ်စ့လၢဘၣ်ဝံၤန့ၣ် လၢာ်ကၠီပျီနီၤ. အဃိသတးန့ၣ် သုဝဲစ့ၢ်ကီးဒ်န့ၣ်လီၤမ့ၢ်ဧါ, လါမ့ၢ်လၢာ်န့ၣ် စ့ဟးထီၣ်လၢာ်ကၠီနီၤ. အဃိန့ၣ် တနံၤညါအံၤန့ၣ် တၢ်လၢယအဲၣ်ဒိးတဲပၠးသ့ၣ်တဖၣ်န့ၣ်နီၤ, ဘၣ်ဃးဝဲဒၣ် အမဲရကၤတၢ်သိၣ်တၢ်သီတၢ်ဘျၢနီၤ, လၢပကြၢးသ့ၣ်ညါသ့ၣ်တဖၣ် ဘၣ်မနုၤဃိလဲၣ်နီၤ. တၢ်ဘျၢတနီၤနီၤလၢ အတကဲဝဲဒၣ်တၢ်လၢတၢ်ကမၣ်ဘၣ်နီၤ, လၢကီၢ်အမဲရကၤပူၤန့ၣ် ကဲဝဲဒၣ်တၢ်မၤကမၣ်သ့မ့ၢ်နီၤ. အဃိန့ၣ် တနံၤညါအံၤန့ၣ် ယဖးဝဲဒၣ်တၢ်ကစီၣ်တခါ ဘၣ်ဃးဝဲဒၣ်လၢ မိၢ်တဂၤနီၤ, mother တဂၤန့ၣ် ဘၣ်တၢ် arrest အီၤနီၤ, တၢ်ဖီၣ်ဝဲဒၣ်အီၤ ခီဖျိဝဲဒၣ်လၢအလဲၤဝဲဒၣ်လၢ gym အပာ်တ့ၢ်ဝဲဒၣ်အဖိလၢဟံၣ်နီၤ, ဒီးပလံးတဝဲဖီၣ်ဝဲဒၣ်အီၤ ဒီးတၢ်လိာ်ကွီအီၤနီၤ. အဃိန့ၣ် ပအိၣ်လၢပကစၢ်ထံလီၢ်ကီၢ်ပူၤန့ၣ် ပဖိသ့ၣ်ပပာ်တ့ၢ်အီၤလၢဟံၣ်သ့ၣ် တဘၣ်နီတမံၤဘၣ်မ့ၢ်ဧါ, တဘၣ်နီတမံၤဘၣ်. ဒီးပဖိသ့ၣ်မနုၤသ့ၣ်န့ၣ် ပမ့ၢ်သိၣ်အီၤ ပမ့ၢ်ဒူအလိၤ ပမ့ၢ်တီၢ်အီၤသ့ၣ်မနုၤသ့ၣ်န့ၣ် တဘၣ်နီတမံၤဘၣ်မ့ၢ်ဧါ. ဒီးအဂၤတမံၤန့ၣ်နီၤ, ပှၤလၢအသးနံၣ်တပှဲၤဘၣ် အိၣ် 13 နံၣ် 14 နံၣ်နီၤ, ဖျီသးထီၣ်ပှၢ်သ့ၣ်န့ၣ် တဘၣ်နီတမံၤဘၣ်. ဒီးအဂၤတမံၤန့ၣ်နီၤ, တၢ်လၢကဲဝဲဒၣ်လၢ ကလီၤဝါကိးဝဲဒၣ်လၢ rape နီၤ, စံးတၢ်န့ၣ် တၢ်မၤတရီတပါနီၤ, ဒ်သိးပှၤဟဲထီၣ်မံန့ၢ်ဆူၣ်နၤနီၤ. တၢ်န့ၣ်နီၤ လၢအဝဲန့ၣ် ပှၤကညီကျါနီၤန့ၣ် တကဲစ့ၢ်ကီးဝဲဒၣ်တၢ်မၤကမၣ်ဘၣ်နီၤ, ပှၤမ့ၢ်ဖီၣ်မံန့ၢ်ဆူၣ်နၤတဂၤ ပှၤမၢနဟံးပှၤတဂၤန့ၣ် ကန့ၣ်လီၤမ့ၢ်ဧါ. ဘၣ်ဆၣ်ဒီးလၢကီၢ်အမဲရကၤန့ၣ်နီၤ, ပကဘၣ်သ့ၣ်ညါဝဲဒၣ်တၢ်သ့ၣ်တဖၣ်လၢပဂီၢ်နီၤ, လၢပအိၣ်လၢပကစၢ်ထံလီၢ်ကီၢ်ပူၤခါမ့ၢ်ဂ့ၤ ဒဲကဝီၤပူၤမ့ၢ်ဂ့ၤ ဒီးလၢပကစၢ်တၢ်ဆဲးတၢ်လၤ တၢ်လၤမ့ၢ်ဂ့ၤန့ၣ် အတကဲဝဲဒၣ်တၢ်မၤကမၣ်တၢ်ဘၣ်. ဘၣ်ဆၣ်ဒီးလၢအမဲရကၤပူၤန့ၣ် ကဲဝဲဒၣ်တၢ်မၤကမၣ်တၢ်သ့နီၤ. အဃိန့ၣ် ယအဲၣ်ဒိးအဝဲန့ၣ် တဲဘၣ်ဃးဝဲဒၣ် တၢ်ဘျၢသ့ၣ်တဖၣ်အံၤမ့ၢ်နီၤ. ဘၣ်သ့ၣ်သ့ၣ်န့ၣ် ပကသ့ၣ်ညါလံ ဘၣ်ဆၣ်ဒီးတၢ်ဒုးသ့ၣ်နီၣ်ဒီးတၢ်ဟ့ၣ်ပလီၢ် ဘၣ်မနုၤဃိလဲၣ်နီၤ. လၢတၢ်တစဲးတမှဲၤအဃိတဝဲန့ၣ် ပှၤဟံၣ်ဖိဃီဖိ ဘၣ်တၢ်ကီတၢ်ခဲအိၣ်ဒီဒူၣ်မ့ၢ်ဧါ. အဒိနဖိလဲၤလၢကၠိ အတဲလၢနတီၢ်အဒ်ဒ်ဘၣ်နီၤ, တဘျီခီနဖိသ့ၣ်သးထီၣ်နၤကအိၣ်နီၤ, ဒီးကဟဲတဲကြီအကန့ၣ် မ့ၢ်ဘၣ်သ့ၣ်သ့ၣ်နကတီၢ်ဘၣ်ဒဲးဘၣ်တစဲးတမှဲၤဖိလၢ အတဘၣ်နီတမံၤဘၣ်, ဘၣ်ဆၣ်ဒီးအလဲၤတဲဒီး ပကတဲဒ်လဲၣ် အစဲးဆဲးနီၤ, စံးတၢ်န့ၣ် တဲဝဲဒၣ်လီၤဂာ်ဒ်သိးလၢပှၤတအဲၣ်တကွံ ပှၤမၤဒၢၣ်အီၤလၢဟံၣ်ကန့ၣ်ဒီး တုၤလၢပလံးတဝဲဟဲတုၤလၢနဟံၣ် social worker ဟဲဒီး လၢအံၤဒီး နတနၢ်ပၢၢ်ကလၤဝါကျိာ်ဘၣ် နတကျၢၤတၢ်ဘၣ်ဒီး တၢ်ကီတၢ်ခဲဘၣ်နၤနီၤ. တဘျီတခီၣ်န့ၣ် တၢ်တနီၤနီၤန့ၣ် ခီဖျိလၢနတသ့ၣ်ညါဘၣ်အဃိလီၤနီၤ. အဒိ ဘၣ်ဃးဝဲဒၣ်လၢပှၤနီၣ်ကါနီၤ, ဘၣ်သ့ၣ်သ့ၣ်န့ၣ် နတသ့ၣ်ညါဝဲဒၣ်လၢ okay အဝဲန့ၣ် ပတဲဒ်လဲၣ် တၢ်လီၢ်တနီၤနီၤန့ၣ် ပှၤကွဲးလီၤ sign လၢတဘၣ်ဖးတဂ့ၤနီၤ, ဘၣ်သ့ၣ်နဖးတဘၣ်ဘၣ်အဃိန့ၣ် နဖးကမၣ် ပှၤဟ့ၣ်နၤ ticket ပှၤတွံၢ်ဝံၤနကါနီၤ, တၢ်ကန့ၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်အါမးနီၤ. အဃိန့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ် America laws နီၤ, တၢ်သိၣ်တၢ်သီတၢ်ဘျၢသ့ၣ်တဖၣ်နီၤ လၢပဝဲကိးဂၤဒဲးကြၢးသ့ၣ်ညါ မ့မ့ၢ်ဒၣ်တၢ်ဆံးအတဲဒၣ်လဲာ်နီၤ. ဒီးစးထီၣ်ဝဲဒၣ်လၢ civil rights နီၤ, civil rights န့ၣ် အကဲဝဲဒၣ်ပှၤထံဖိကီၢ်ဖိအ right နီၤ, စံးတၢ်န့ၣ် ပမ့ၢ်တဲလၢအတၢ်ခွဲးတၢ်ယာ်ဒီး တမ့ၢ်ကဒီး opportunities ဘၣ်နီၤ, ပဝဲပှၤကညီကျိာ်ဒီးကလၤဝါကျိာ်န့ၣ်နီၤ, တဘျီတခီၣ်န့ၣ် နမ့ၢ် translate န့ၣ်နီၤ အတဘၣ်ဂီၢ်ဘၣ်တခါနီၤ. အဃိန့ၣ် civil rights န့ၣ် ပကတဲယၤလဲၣ်နီၤ, ပှၤထံဖိကီၢ်ဖိကိးဂၤဒဲးအတၢ်န့ၢ်သးနီၤ, တၢ်ဝဲန့ၣ်အတၢ်န့ၢ်သး နမ့ၢ်ကဲထံဖိကီၢ်ဖိန့ၣ်နီၤ, တၢ်သ့ၣ်တဖၣ်န့ၣ်ကဲဒၣ်န right မ့ၢ်နီၤ. ဒီးတၢတခါန့ၣ် ကမ့ၢ်ဒၣ်မနုၤလဲၣ်နီၤ, အဝဲန့ၣ် federal law နီၤ, federal law န့ၣ်နီၤ စံးတၢ်န့ၣ် ကီၢ်ပဒိၣ်အတၢ်သိၣ်တၢ်သီတၢ်ဘျၢ အမဲရကၤထံကီၢ်ဒီဘ့ၣ်အတၢ်ဘျၢတဝဲန့ၣ်နီၤ, ဒီသဒၢဝဲဒၣ် ပှၤကိးဂၤဒဲးနီၤ လၢအသးနံၣ်နီၤ, စံးတၢ်န့ၣ်နီၤ age, disability, nationality နီၤ, race and color, religion or faith နီၤ, gender identity and sexual orientation နီၤ. စံးတၢ်န့ၣ်လၢအမဲရကၤပူၤဝဲအံၤန့ၣ်နီၤ, ခီဖျိလၢအဝဲန့ၣ် နသးနံၣ်ပှၢ်အဃိမ့ၢ်ဂ့ၤ နသးနံၣ်စၢ်အဃိမ့ၢ်ဂ့ၤ ပှၤ discriminate နၤနီၤ, ပှၤကွၢ်တလီၤနၤဒီးတသ့ဘၣ်အဃိန့ၣ် အဒိနလဲၤ လျှောက် တၢ်မၤနီၤ, ပှၤမ့ၢ်တဲနၤလၢ နသးပှၢ်တလၢနီၤ, ယဟံးနၤတသ့ဘၣ် ကန့ၣ်န့ၣ် နလိာ်ကွီၢ်ဝဲဒၣ် company ဝဲန့ၣ်သ့နီၤ. ဘၣ်မနုၤဃိလဲၣ်နီၤ, အဝဲန့ၣ် အတဘၣ် discriminate နၤဘၣ်နီၤ, အတဘၣ်ကွၢ်တလီၤနၤလၢနသးနံၣ်ပှၢ်အဃိဘၣ်နီၤ. ဘၣ်ဆၣ်ဒီးယသ့ၣ်ညါနီၤ, အဝဲန့ၣ် တၢ်မၤလီၢ်တနီၤနီၤန့ၣ် ပှၤသးပှၢ်န့ၣ်တဟံးဘၣ်, တအဲၣ်ဒိးဟံးဘၣ်, ဘၣ်ဆၣ်ဒီးတတဲဒၣ်, တမ့ၢ်လၢအကတဲနၤလၢ နသးပှၢ်အဃိ ယတဟံးနၤဘၣ်နီၤ. အဝဲသ့ၣ်ကတဲလီၤနၤလၢ တၢ်မၤတအိးထီၣ်ဒံးဘၣ်, တၢ်မၤတအိၣ်ဒံးဘၣ်, ပကကိးနၤလၢခံနီၤ, ကန့ၣ်သ့ၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်ဘၣ်ယိၣ်ဝဲဒၣ်လၢ ပှၤကလိာ်ကွီၢ်ဝဲဒၣ် company, ဘၣ်ဆၣ်ဒီးနကဘၣ်သ့ၣ်ညါဒၣ်န right နီၤ, အဝဲန့ၣ် နသးန့ၢ်ဖီခိၣ်တဝဲန့ၣ် ပှၤကွၢ်တလီၤနၤ ဒီးပှၤဝဲန့ၣ် ပာ်တၢ်ဒုးတၢ်ဆၢလၢနဖီခိၣ်တသ့ဘၣ်, ဒီး disability နီၤ, ခီဖျိလၢနအိၣ်ဝဲဒၣ်ဒီး တၢ်လီၤတူာ်လီၤကာ်နီၤ, အဒိခီဖျိလၢယၤန့ၣ် ပာ်ကဲစၢၤယဟးလၢ wheelchair နီၤ, ယဆှီထီၣ်တၢ်မၤဘၣ်န့ၣ် တၢ်မၤလၢယမၤသ့န့ၣ် ပှၤကြၢးဟ့ၣ်ယၤနီၤ, မ့မ့ၢ်အဒိတၢ်မၤလၢပှၤဘၣ်ထီၣ်လီၤလၢဃီဒီး ယဟးလၢ wheelchair တသ့ဘၣ်ဒီး ပှၤမ့ၢ်တဟ့ၣ်ယၤတဘၣ်နီတမံၤဘၣ်. ဘၣ်ဆၣ်ဒီးတၢ်မၤလၢယမၤသ့ဒီး ခီဖျိလၢ အဝဲန့ၣ် ယကဲဝဲဒၣ်ပှၤလီၤတူာ်လီၤကာ်ဒ်န့ၣ်အဃိ ပှၤမ့ၢ်တဟ့ၣ်ယၤဘၣ်န့ၣ်နီၤ, company ဝဲန့ၣ် နလိာ်ကွီၢ်ဝဲဒၣ်သ့နီၤ. အဃိန့ၣ် age, disability နီၤ, national origin နီၤ, အဝဲန့ၣ် race နီၤ, စံးတၢ်န့ၣ် နကဲဝဲဒၣ်ကလုာ်ဒူၣ်နီၤ, ဒ်လဲၣ်ဒ်လဲၣ်ဂ့ၤန့ၣ် ပှၤတဘၣ်ကွၢ်တလီၤနၤဘၣ်, ဒီးပှၤတဘၣ်ပာ်တၢ်ဒုးတၢ်ဆၢလၢနဖီခိၣ်ဘၣ်နီၤ. ဒ်သိးအဝဲန့ၣ် နကဲဝဲဒၣ် ပှၤအ့ရှၢဖိအဃိ ပှၤမ့ၢ်မၤဒၢၣ်နၤ လၢအဝဲန့ၣ် bus ကါပူၤဧါ လၢနလဲၤပှ့ၤအီၣ်ဒၣ်ကန့ၣ်န့ၣ်နီၤ, အဝဲန့ၣ်န့ၣ် နလိာ်ကွီၢ်ဝဲဒၣ် ပှၤသ့ၣ်တဖၣ်န့ၣ်သ့နီၤ. ဘၣ်မနုၤဃိလဲၣ်, ခီဖျိလၢနကဲဝဲဒၣ်ကလုာ်ဒူၣ်လီၤဆီအဃိ အဝဲသ့ၣ်တဖၣ်န့ၣ်နီၤ ကွၢ်တလီၤနၤမ့ၢ်ဂ့ၤ ဒီးပာ်တၢ်ဒုးတၢ်ဆၢမ့ၢ်ဂ့ၤ ဒ်န့ၣ်အသိးလီၤနီၤ. ဒ်သိးနလဲၤဃ့လိာ်စ့လၢ bank နီၤ, ဒီး bank မ့ၢ်တဲနၤလၢ နကဲပှၤအ့ရှၢနီၤ, ယတအဲၣ်ဒိးလၢနပှ့ၤဟံၣ်လၢကလၤဝါအိၣ်တၢ်လီၢ်ဖဲဘၣ်. အဝဲန့ၣ်ကဲဒၣ် discrimination နီၤ, အကဲဝဲဒၣ် ပှၤပာ်တၢ်ဒုးတၢ်ဆၢလၢနကလုာ်ဒူၣ်လီၤဆီအဃိကန့ၣ်ဒီး နလိာ်ကွီၢ်ဘၣ်သ့နီၤ. ဒီး color, religion နီၤ, တနီၤန့ၣ် ဒ်သိးပှၤသူဖံဖိသ့ၣ် ပှၤကွၢ်တလီၤအိၣ်မ့ၢ်ဧါလၢအပူၤကွံာ်န့ၣ်နီၤ. အဃိန့ၣ် လၢတၢ် နဘ့ၣ်ကုလီၤဆီနီၤ, စံးတၢ်န့ၣ် နညၣ်ဝါ နညၣ်သူ နညၣ်ဘီ အကန့ၣ်အဃိန့ၣ် ပှၤကွၢ်တလီၤနၤန့ၣ် အဝဲန့ၣ် အကဲဝဲဒၣ် မ့ၢ်ဒၣ်တၢ်လၢအတဖိးသဲစးဘၣ်. ဒီးတၢ်သ့ၣ်တဖၣ်အံၤန့ၣ် နသ့ပာ်သူၣ်ပာ်သး လၢပအိၣ်လၢပကစၢ်ထံကီၢ်န့ၣ် တၢ်သ့ၣ်တဖၣ်အံၤန့ၣ် ပှၤတခဲဘၣ်မ့ၢ်ဧါနီၤ. အဒိနလဲၤဆှၢထီၣ်တၢ်မၤဝဲတဲ အဝဲန့ၣ် နကဲ handicap တဟ့ၣ်နၤတၢ်မၤဘၣ်. တၢ်ဘျၢလၢအဝဲန့ၣ် ကဒီသဒၢနၤအိၣ်ဧါ တအိၣ်ဘၣ်မ့ၢ်ဧါ. ဘၣ်ဆၣ်ဒီးလၢအမဲရကၤဝဲအံၤအိၣ်နီၤ. အဃိန့ၣ် နကဘၣ်သ့ၣ်ညါဝဲဒၣ်န right သ့ၣ်တဖၣ်အံၤ. ဒီးအဂၤတမံၤန့ၣ် religion or faith နီၤ. ဒီး နဘၣ်တၢ်ဘူၣ်တၢ်ဘါနီၤ, ဒ်လဲၣ်ဒ်လဲၣ်ဂ့ၤသ့ၣ်နီၤ, နကဲခရံာ်ဖိဂ့ၤသ့ၣ်, ဗုဒ္ဓဂ့ၤသ့ၣ်, Muslim ဂ့ၤသ့ၣ်နီၤ, နအီၣ်ဃဲၤအီၣ်ဘှါဂ့ၤသ့ၣ်န့ၣ် အမဲရကၤပူၤဝဲအံၤန့ၣ် ပှၤပာ်တၢ်ဒုးတၢ်ဆၢလၢနဖီခိၣ်ဒီးကွၢ်တလီၤနၤတသ့ဘၣ်နီၤ. စံးတၢ်န့ၣ် တၢ်တခါလၢနမ့ၢ်ကြၢးဒိးန့ၢ်ဘၣ်, ဒီးပှၤမ့ၢ်တဲလၢ နခီဖျိလၢနဘါတၢ်ဝဲအံၤအဃိန့ၣ် ယတဟ့ၣ်နၤတၢ်ဝဲန့ၣ်ဘၣ် ကန့ၣ်န့ၣ် ကဲဝဲဒၣ်လၢ ပှၤထီဒါ ပှၤမၤဘၣ်ဒိနတၢ်ခွဲးတၢ်ယာ် ဒီးနလိာ်ကွီၢ်ဒၣ်သ့နီၤ. မ့ၢ်ဝံၤန့ၣ်နီၤ gender identity နီၤ, ခီဖျိလၢပှၤကဲဝဲဒၣ် gay အဃိ ခီဖျိလၢပှၤကဲဝဲဒၣ် lesbian အဃိ ဒ်န့ၣ်စ့ၢ်ကီးန့ၣ် ပှၤကွၢ်တလီၤတသ့ဘၣ်နီၤ. ဒီး sexual orientation မ့ၢ်တၢ်ခါန့ၣ်နီၤ ဘၣ်ဃးလၢအဝဲန့ၣ် ပှၤတနီၤနီၤန့ၣ် အကဲပိာ်မုၣ်နာ်က့သ့ၣ်န့ၣ် အအိၣ်ဃူလၢပိာ်မုၣ် အကဲပိာ်ခွါနာ်က့ အအိၣ်ဃူလၢပိာ်ခွါနီၤ sexual မ့ၢ်တၢ်တဖၣ်န့ၣ်စ့ၢ်ကီးန့ၣ်နီၤ ပှၤကွၢ်တလီၤနၤတသ့ဘၣ်နီၤ. အဃိန့ၣ်တၢ်ခါအံၤန့ၣ် ဘၣ်ဃးဝဲဒၣ်လၢ civil rights နီၤ, စံးတၢ်န့ၣ် န right ဒီးအရ့ဒိၣ်နီၤ နကဘၣ်သ့ၣ်ညါဘၣ်မနုၤဃိလဲၣ်နီၤ. နမ့ၢ်တသ့ၣ်ညါဘၣ်န့ၣ် ပှၤမၤကမၣ်နၤဒၣ်လဲာ် နတသ့ၣ်ညါဘၣ်န့ၣ် ကဲထီၣ်ဝဲဒၣ်သ့နီၤ. ဒီးအိၣ်ဝဲဒၣ်အါမး ပပှၤကညီဖိဟဲတုၤသီတနၢ်ပၢၢ်တၢ်ဘၣ်နီၤ, ပှၤမၤနၢ်စိၤကန့ၣ်သ့ၣ် လၢတၢ်ဆါဟံၣ်မ့ၢ်ဂ့ၤနီၤ ပလဲၤသ့ၣ်မ့ၢ်ဂ့ၤ ကဲထီၣ်ဝဲဒၣ်မ့ၢ်ဧါ. အဃိန့ၣ် ပကဘၣ်သ့ၣ်ညါဝဲဒၣ်ပ right စ့ၢ်ကီးန့ၣ်လီၤနီၤ. ဒီးဆူညါတခါန့ၣ် ဘၣ်ဃးဝဲဒၣ်ဒီးအဝဲန့ၣ် serious crimes နီၤ. တၢ်လၢ crimes န့ၣ် အကဲဒၣ်တၢ်မူတၢ်ရၤနီၤ. အဃိန့ၣ် serious crimes န့ၣ်နီၤ အဝဲန့ၣ် တၢ်မူတၢ်ရၤလၢအဝဲန့ၣ် အဒိၣ်နီၤ, စံးတၢ်န့ၣ် ကွီၢ်မ့ၣ်ဖးဒိၣ်နီၤ. ဒီးကွီၢ်မ့ၣ်ဖးဒိၣ်သ့ၣ်တဖၣ်န့ၣ် ကဲဒၣ်မနုၤသ့ၣ်တဖၣ်လဲၣ်နီၤ. Homicide နီၤ. Homicide န့ၣ် တၢ်လၢ homicide န့ၣ် ကဲဒၣ်တၢ်မၤသံတၢ်နီၤ. အဃိန့ၣ် တၢ်မၤသံတၢ်န့ၣ် ကဲကွီၢ်မ့ၣ်ဖးဒိၣ်နီၤ. Threat, physical assault and kidnapping နီၤ. Threat စံးတၢ်န့ၣ် မၤပျံၤမၤဖုးဘၣ်နီၤ. ဒ်သိးပှၤမ့ၢ်ဟဲတဲနၤလၢ ယကလဲၤဒွဲၣ်အူထီၣ်န့ၢ်နကါ ယနဟံၣ်အိၣ်ဖဲလဲၣ်ဖဲလဲၣ် ယသ့ၣ်ညါ တၢ်တခါန့ၣ် ကဲကွီၢ်မ့ၣ်ဖးဒိၣ်နီၤ. အဃိသတးန့ၣ် ညီနုၢ်န့ၣ် နကထံၣ်ဒၣ်လၢ Facebook နီၤ ပှၤလၢတစးယၤဆှၢန့ၢ်ယၤနီၤ အဟဲမၤပျံၤယၤဒ်န့ၣ်ဒီဒူၣ် ဘၣ်ဆၣ်ဒီး အကစၢ်န့ၣ်အပျံၤတၢ်က့နီၤ ဘၣ်ယိၣ်ဝဲဒၣ်လၢ ပလဲၤကဖီၣ်က့နီၤ ပာ်ဖျါ Facebook တဘူၣ်ဘၣ်နီၤ တ့ထီၣ် Facebook အတူၢ်သ့ၣ်မတၤသ့ၣ်ဒီး ဟးမၤပျံၤနၤ ဘၣ်ဆၣ်ဒီးတၢ်မ့ၢ်ကဲထီၣ်သပှၢ်တၢၢ်န့ၣ် ပလဲၤန့ၣ်လူၤဝဲဒၣ်ဘၣ်လီၤ ဘၣ်မနုၤဃိလဲၣ်နီၤ ပှၤဆှၢန့ၢ်နၤ text message တခါအံၤ text message တခါအံၤန့ၣ် ဟဲဝဲဒၣ်လၢ phone ဖဲလဲၣ် တၢ်လီၢ်ဖဲလဲၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤ. နတ့ထီၣ် Facebook အတူၢ်ဂ့ၤမတၤသ့ၣ်အံၤန့ၣ် ပှၤလူၤဝဲဒၣ်ဘၣ်လီၤနီၤ န IP address န့ၣ် ပှၤသ့ၣ်ညါလီၤမ့ၢ်နီၤ အဃိသတးန့ၣ် ပလီၢ်သး ခီ ခီဖျိလၢနသးဒိၣ်ထီၣ်တၢ်အဃိန့ၣ် တဘၣ်ဟးတဲကြီတၢ်တဂ့ၤနီၤ. တဘျီခီန့ၣ် ပသးဒိၣ်ထီၣ်အံၤ ယကလဲၤမၤသံနၤ တၢ်ကၢ်န့ၣ်တဲတဂ့ၤနီၤ. ဒီးပှၤဖိသၣ်သ့ၣ်န့ၣ် နဖိစ့ၢ်ကီးန့ၣ် နဘၣ်သိအီၤစ့ၢ်ကီးလီၤနီၤ. အဆှၢန့ၢ်အသကိး message သ့ၣ် ပလီၢ်သးနီၤ. ဟးဆှၢဘၣ်လၢကျိအဂီၤသ့ၣ်မတၤသ့ၣ်န့ၣ် ပလံးဟဲတုၤနဟံၣ်တဘျီဃီ. ဘၣ်မနုၤဃိလဲၣ် အမဲရကၤပူၤဝဲအံၤန့ၣ်နီၤ တၢ်ခးသံကဲထီၣ်အါမးမ့ၢ်ဧါနီၤ. ဒီးတၢ်အဝဲန့ၣ်မၤပျံၤမၤဖုးနီၤ threat နီၤ စံးတၢ်န့ၣ် ကတိၤပျံၤကတိၤဖုးပှၤလၢယကလဲၤမၤနၤဒ်ဒ်တၢ်သ့ၣ်တဖၣ်န့ၣ်နီၤ ပလီၢ်သးစ့ၢ်ကီး ဒီးနဖိစ့ၢ်ကီးန့ၣ် သိအီၤသီအီၤ ဘၣ်မနုၤဃိလဲၣ်နီၤ တၢ်သ့ၣ်တဖၣ်န့ၣ်နီၤ အဝဲန့ၣ် ပလံးမ့ၢ်သ့ၣ်ညါန့ၣ် ဟဲတုၤလၢနဟံၣ်ခီၣ်ထံးတဘျီဃီနီၤ. အဃိန့ၣ် ကဲဒၣ်ကွီၢ်မ့ၣ်ဖးဒိၣ်နီၤ တၢ်ဝဲန့ၣ်တမ့ၢ်တၢ်ကလီကလးဘၣ်. မ့ၢ်ဝံၤန့ၣ်နီၤ အဝဲန့ၣ် assault နီၤ physical assault န့ၣ်နီၤ တၢ်မၤဒၢၣ်တၢ်နီၤ. အဃိန့ၣ် ဒ်သိးနဖိသ့ၣ်လဲၤလၢကၠိနီၤ မ့ၢ်တဲလၢ ယမိၢ်တီၢ်ယၤ ယပၢ်တီၢ်ယၤကန့ၣ်န့ၣ် အကဲကွီၢ်မ့ၣ်ဖးဒိၣ်လံမ့ၢ်နီၤ physical assault လံမ့ၢ်နီၤ လီၤဂာ်လၢနမၤဒၢးနဖိလံန့ၣ်ဧါ. အဃိန့ၣ် social worker ဟဲလၢနဟံၣ် ပလံးဟဲလၢနဟံၣ် ပှၤဟဲစ့ၣ်နၤလဲၤလူမ့ၢ်ဧါနီၤ. အဃိသတးန့ၣ် ပဖိစ့ၢ်ကီးန့ၣ် ပဘၣ်သိအီၤတၢ်ကတိၤလၢအတကြၢးကတိၤသ့ၣ်တဖၣ်နီၤ လၢအတမ့ၢ်ဘၣ်န့ၣ်မ့ၢ် တဘၣ်တဲကြီတဂ့ၤ ဘၣ်မနုၤဃိလဲၣ်နီၤ ဘၣ်ဒိဝဲဒၣ်ဟံၣ်ဃီဒီးနမိၢ်နပၢ်သ့မ့ၢ်ဧါနီၤ တမ့ၢ်လၢနမိၢ်နပၢ်မၤဒၢၣ်ဘၣ်ဒီးမ့ၢ်လဲၤတဲကန့ၣ်နီၤ. မ့ၢ်ဝံၤန့ၣ် kidnapping နီၤ kidnapping န့ၣ် ကဲဒၣ်ဒ်သိးပှၤဖီၣ်နၤ ဒီးပှၤစံၣ်ကၠီၣ်ခူသူၣ်နၤနီၤ kidnapping နီၤ ကဲဝဲဒၣ်ကွီၢ်မ့ၣ်ဖးဒိၣ် ဒီးဆူညါခါန့ၣ် theft, stealing or destruction of someone's property နီၤ ဟုၣ်တၢ်ဘျးတၢ် မၤဟးဂီၤပှၤတၢ်ဖိတၢ်လံၤနီၤ တၢ်ဝဲန့ၣ်မ့ၢ်စ့ၢ်ကီးဒၣ်ကွီၢ်မ့ၣ် ဒ်သိးနသးထီၣ်ပှၤတဂၤန့ၣ် နလဲၤတီၢ်သဲးဖးကါမဲာ်ထံကလးနီၤ နလဲၤဆဲးထူဖျိဝဲဒၣ်ကါဘဲၣ် တၢ်ဒ်န့ၣ်ကွီၢ်မ့ၣ်ခဲလၢာ်လီၤနီၤ. အဃိန့ၣ် အကဲဝဲဒၣ် serious crime မ့ၢ်ဝံၤန့ၣ်နီၤ viewing, producing or distributing child pornography နီၤ အဃိန့ၣ် ပလီၢ်နသးနီၤ child pornography န့ၣ် အကဲဒၣ်ဒ်သိး ပှၤဖိသၣ်ဘ့ၣ်ဆ့ဒၢနီၤ တဘျီတခီၣ်န့ၣ်ယါ နဖိလၢနကစၢ်ဒၣ်လဲာ် တဘၣ်ဆိကမိၣ်လၢ ယကဒိးန့ၢ်ယဖိလုၢ်ထံအဂီၢ် ယကဆှၢန့ၢ်ဝဲဒၣ် ယသကိး မ့တမ့ၢ်အပၢ်လဲၤနီၣ်ကါဒီးကဆှၢကွၢ်န့ၢ်အီၤကန့ၣ်နီၤ ပလီၢ်သးနီၤ Facebook တဝဲန့ၣ် အ flag နၤတဘျီဃီ ဒီးပလံးတဝဲဟဲတုၤလၢနဟံၣ်သ့ ဘၣ်မနုၤဃိလဲၣ်နီၤ အကဲဝဲဒၣ် child pornography န့ၣ် တၢ်ဆါအီၣ်ဝဲဒၣ်ဖိသၣ် ဘ့ၣ်ဆ့ဒၢက့ၤယါနီၤ အဃိန့ၣ် မ့ၢ်ကဲနဖိဒၣ်လဲာ် ပလီၢ်သး တမ့ၢ်လၢနမၤကမၣ်တၢ်ဘၣ် ဘၣ်ဆၣ်ဒီးန့ၣ် ပှၤထံၣ်လၢပှၤဆိကမိၣ်လၢ နဆှၢန့ၢ်နဖိဘ့ၣ်ဆ့ဒၢအဂီၢ်လၢပှၤအိၣ်သ့နီၤ တဘျီခါန့ၣ် ယဖိခွါလုၢ်ထံမ့ၢ်နီၤ အလုၢ်ထံဘၣ်ဒ်န့ၣ် ယမၤဝဲဒၣ် live န့ၣ် အဝဲဒၣ်တပာ်သူၣ်ပာ်သးဘၣ်မ့ၢ်နီၤ အလုၢ်ထံဘ့ၣ်ဆ့မ့ၢ်နီၤ နာ်က့ အဘိဘိတိဒုးတဖျါဘၣ်မ့ၢ်နီၤ နာ်က့အဘ့ၣ်ဆ့လီၤ နာ်က့ Facebook န့ၣ် block ကွံာ်ယၤနီၤ တနွံနီၤ အတဲဒၣ်လၢ ယ endanger ဝဲဒၣ်ဖိသၣ်မ့ၢ်နီၤ ဘၣ်မနုၤဃိလဲၣ် နဖိဘ့ၣ်ဆ့ဒၢစ့ၢ်ကီးန့ၣ် နတဘၣ်တီထီၣ်ဝဲဒၣ်လၢ live ပူၤဘၣ် ဘၣ်မနုၤဃိလဲၣ်နီၤ ပှၤဆိကမိၣ်ဝဲဒၣ်လၢနဆါအီၣ်နဖိအဂီၢ်သ့ဒီး ကဲဒၣ်ဒ်သိးပှၤတနီၤနီၤန့ၣ်နီၤ အစ့တဂ့ၤဘၣ်နီၤ လၢအဟးကွၢ်ဖိသၣ်အဂီၢ်ဘ့ၣ်ဆ့ဒၢဒီးအကလုာ်ကလုာ်ကန့ၣ်အိၣ်နီၤ အဃိသတးန့ၣ် ပလီၢ်သးနီၤ ဘၣ်ဃးဝဲဒၣ်လၢ ဖိသၣ်ဘ့ၣ်ဆ့ဒၢနီၤ အဝဲန့ၣ် ပှၤတၢ်တခါန့ၣ် serious နီၤ ပဒိၣ်တဝဲန့ၣ်နီၤ တၢ်စံၣ်ညီၣ်တဝဲန့ၣ် ဃၢၤဒိၣ်မးတၢ်ခါန့ၣ်နီၤ ဘၣ်ဃးလၢ child pornography နီၤ မ့ၢ်ဝံၤန့ၣ်နီၤ ဆူညါခါန့ၣ် rape and sexual assault involving sex without consent နီၤ ဒီး နမ့ၢ်တအဲၣ်ဒိးမံဃုာ်ဝဲဘၣ် ပှၤမ့ၢ်မံဃုာ်န့ၢ်ဆူၣ်နၤန့ၣ် အကဲဒၣ် rape နီၤ နမ့ၢ်ကွၢ်ဝဲဒၣ်လၢပဝဲပ culture န့ၣ်နီၤ ယနၢ်ဟူဝဲဒၣ်အါမးဖိသၣ်ခါန့ၣ် တၢ်ပိာ်မုၣ်တဂၤန့ၣ် တအဲၣ်အီၤဘၣ် တၢ်ပိာ်ခွါလဲၤထီၣ်မံဃုာ်န့ၢ်ဆူၣ်အီၤဒီးပှၤဖျီအီၤလီၤနီၤ အနီၢ်ကီၢ်န့ၣ် ပှၤတဂၤလၢအမၤတရီတပါနၤန့ၣ် နကွၢ်မုာ်ဘၣ် နဘၣ်သးတီၢ်သံအီၤလီၤ ပှၤဖျီနၤနီၤ လၢပ culture န့ၣ်နီၤ အဃိသတးန့ၣ် ယဆိကမိၣ်ပှၤမူပှၤဆှၢန့ၣ် လီၤသးကညီၤဒိၣ်မး တၢ်ပိာ်ခွါတဂၤဟဲထီၣ်မၤတရီတပါအီၤနီၤ ပှၤသဝီသးပှၢ်ဖျီအီၤနီၤ ဘၣ်ဆၣ်ဒီး no, in America တန့ၢ်ဘၣ်နီၤ ပှၤမ့ၢ်ဖီၣ်န့ၢ်ဆူၣ်နၤ ပှၤမ့ၢ်မၤန့ၢ်ဆူၣ်နၤ နမ့ၢ်တဲ no ဒီးပှၤမ့ၢ်မၤန့ၢ်ဆူၣ်နၤန့ၣ် အကဲဒၣ် rape, rape န့ၣ် အကဲဝဲဒၣ် တၢ်မူတၢ်ရၤဖးဒိၣ်တခါ ဒီးတဘၣ်ဆိကမိၣ်လၢ ပှၤတထံၣ်ထွဲနီတဂၤ no နီၤ ပှၤမ့ၢ်ဖီၣ်န့ၢ်ဆူၣ်နၤကန့ၣ်န့ၣ် လဲၤလၢတၢ်ဆါအံၤတဘျီဃီ ပှၤကစွါပှဲၤဒၣ်နက့ၢ်ဂီၤနီၤ ဘျီဒ်န့ၣ် ပှၤပိာ်ခွါမ့ၢ်ဃုနၤန့ၣ် အထံအိၣ်တ့ၢ်မ့ၢ်ဧါနီၤ တၢ်တခါန့ၣ် ပှၤစံးတဘျီဃီန့ၣ် ကၠီၤသူကၠီၤဝါန့ၣ် ဖျါထီၣ်လီၤ. ဘၣ်မနုၤဃိလဲၣ် ပဟဲလၢအမဲရကၤန့ၣ် fingerprint နီၣ်ဘၣ်မ့ၢ်ဧါနီၤ fingerprint DNA တၢ်တဖၣ်န့ၣ် ပှၤဟံးဃာ်ခဲလၢာ်လံ. အဃိသတးန့ၣ်နီၤ အဝဲန့ၣ် rape တၢ်မၤတရီတပါ တၢ်ဝဲန့ၣ်ကဲတၢ်မူတၢ်ရၤဖးဒိၣ်နီၤ ဒီးလီၤဆီဒၣ်တၢ်ပှၤဖိသၣ်သးနံၣ်တပှဲၤဘၣ်နီၤ ဒ်သိးလၢပအိၣ်ဝဲဒၣ်လၢပကစၢ်ထံလီၢ်ကီၢ်ပူၤန့ၣ် တဘျီတခီၣ်န့ၣ် ပှၤသးနံၣ်အိၣ်လၢ 20 30 သ့ၣ်နီၤ မံဃုာ်လၢပှၤဖိသၣ် 13 နံၣ် 14 နံၣ် 15 နံၣ် ပှၤဖျီကွံာ်အီၤလီၤမ့ၢ်ဧါ. ဘၣ်ဆၣ်ဒီး in America no တန့ၢ်ဘၣ်နီၤ. နမ့ၢ်သးနံၣ်ပှဲၤ နလဲၤမံဃုာ်ဝဲဒၣ်ပှၤလၢအသးနံၣ်တပှဲၤဘၣ်န့ၣ်နီၤ ကဲဝဲဒၣ် အဝဲန့ၣ် statutory rape နီၤ. အမ့ၢ်အဲၣ်ဒၣ်လဲာ်နီၤ အမ့ၢ် ပှၤတဂၤန့ၣ် အမ့ၢ်အဲၣ်ဒၣ်လဲာ်န့ၣ် အကဲဝဲဒၣ်ဒ်သိးအသးနံၣ်တပှဲၤဘၣ်အဖီခိၣ်န့ၣ် ပဒိၣ်ဒၣ်ဝဲန့ၣ် လိၣ်ကွီၢ်နၤသ့နီၤ. အဃိန့ၣ် အဝဲန့ၣ် ပလီၢ်သးတခါနီၤ statutory rape နီၤ. နမ့ၢ်မံဃုာ်ပှၤလၢအသးစၢ်န့ၢ်နၤန့ၣ် အကဲဝဲဒၣ်နမၤတရီတပါအီၤလီၤနီၤ. ပှၤတဂၤလၢနမံဃုာ်အီၤန့ၣ် အကစၢ်အဲၣ်ဂ့ၤတအဲၣ်ဂ့ၤသ့ ပဒိၣ်တခဲဘၣ်နီၤ. အဃိန့ၣ် အဝဲန့ၣ်တခါပလီၢ်သးဒီး ပိာ်မုၣ်သ့ၣ်နီၤ ပှၤမ့ၢ်မၤဆူၣ်န့ၢ်သု နမ့ၢ်တစဲးဘၣ်န့ၣ် န report ထီၣ်သ့လီၤ. တလိၣ်မးလၢပှၤပိာ်ခွါတဂၤန့ၣ် အိၣ်တလိၣ်မးလၢပှၤထံၣ်ထွဲဘၣ်. နလဲၤဝဲဒၣ်လၢ clinic ပှၤ test ကွၢ် ပှၤစံးကွၢ်ဘျီဃီန့ၣ်နီၤ ပှၤသ့ၣ်ညါဝဲဒၣ်လၢပှၤ rape နၤလီၤမ့ၢ်နီၤ. အဝဲန့ၣ်တခါ အဝဲန့ၣ်တၢ်သ့ၣ်တဖၣ်န့ၣ် ကဲဒၣ်ကွီၢ်မ့ၢ်ဖးဒိၣ်နီၤ. ဒီးခဲအံၤန့ၣ် ပကတဲဘၣ်ဃးလၢ immigration နီၤ, immigration ဒီးပဟဲအိၣ်လၢပှၤထံပှၤကီၢ်အံၤန့ၣ်နီၤ ကဲဒၣ် immigration မ့ၢ်နီၤ. စံးတၢ်န့ၣ် ပဟဲနုာ်လီၤလၢပှၤထံပှၤကီၢ် ဒီး immigration န့ၣ် တၢ်သိၣ်တၢ်သီတၢ်ဘျၢန့ၣ်နီၤ နကဘၣ်အိၣ်ဝဲဒၣ်ဒီး valid travel document to enter and exit the United States နီၤ. နမ့ၢ်ဟဲနုာ်လၢအမဲရကၤပူၤမ့ၢ်ဂ့ၤ, နမ့ၢ်ဟးထီၣ်မ့ၢ်ဂ့ၤန့ၣ် နကဘၣ်အိၣ်ဝဲဒၣ်ဒီး လံာ်လဲၢ်တၢ်မၤနီၣ်မၤဃါ document လၢအဖိးသဲစးနီၤ. စံးတၢ်န့ၣ် တၢ်ပျဲလၢပှၤပျဲဟဲနုာ်လီၤလၢအမဲရကၤပူၤ တၢ်ပျဲလၢအဝဲန့ၣ် ပှၤပျဲဟးထီၣ်နၤနီၤ တၢ်သ့ၣ်တဖၣ်န့ၣ် ကဘၣ်အိၣ်နီၤ. ဒ်သိးဝဲပဟဲန့ၣ် document အိၣ်မ့ၢ်ဧါနီၤ, ပဟဲဝဲဒၣ်လၢ refugee visa, ပဟဲတုၤဃုလါန့ၣ် ပတီၣ်ထီၣ်ဝဲဒၣ် green card လၢအကိးဝဲဒၣ်လၢ residency နီၤ. ဒီးပ green card န့ၣ် အိၣ်ယဲၢ်နံၣ်အီၤန့ၣ် ပတီၣ်ထီၣ်ဝဲဒၣ် အဝဲန့ၣ် citizenship နီၤ. အဃိသတးန့ၣ် document လၢလဲၣ်လီၤ အမဲရကၤဝဲနီၤ, တၢ်မၤနီၣ်မၤဃါလၢလဲၣ်တၢ်သ့ၣ်တဖၣ်န့ၣ် အရ့ဒိၣ်ဒိၣ်မး. အဃိန့ၣ် ဘၣ်ဃးလၢ immigrant နီၤ, နဟဲနၢ်ကၠိလၢအမဲရကၤပူၤတသ့ဘၣ်, ဒီးနဟးထီၣ်နၢ်ကၠိတသ့ဘၣ်နီၤ, နဟးထီၣ်က့ၤလီၤန့ၣ် ကဘၣ်အိၣ်ဝဲဒၣ်ဒီးတၢ်မၤနီၣ်မၤဃါလံာ်သ့ၣ်တဖၣ်ခဲလၢာ်နီၤ. မ့ၢ်ဝံၤန့ၣ် it is illegal to overstay your visa နီၤ. နဟဲဟးလၢအမဲရကၤပူၤ န visa နမ့ၢ်တီၣ်ထီၣ်ဃာ်တလါဒီး နအိၣ်န့ၢ်အတလါလီၤ. မ့ၢ်တလၢန့ၣ် အကဲဝဲဒၣ်အတဖိးသဲစးဘၣ်နီၤ, illegal နီၤ. အဝဲန့ၣ်ကဲထီၣ်ဝဲဒၣ် ဒီး immigrant 18 years or older must carry valid identification immigration document နီၤ. ပှၤလၢဟဲနုာ်လၢအမဲရကၤပူၤ အသးနံၣ် 18 နံၣ်ဆူအဖီခိၣ်န့ၣ် ကဘၣ်အိၣ်ဝဲဒၣ်ဒီး document နီၤ, စံးတၢ်န့ၣ် လံာ်လဲၢ်လၢအဖိးသဲစးလၢအန့ၢ်ဘၣ်တၢ်ခွဲးတၢ်ပျဲလၢကဟဲနုာ်လၢအမဲရကၤပူၤနီၤ. ဒီးပဝဲကိးဂၤဒဲးပအိၣ်လီၤ ဘၣ်ဆၣ်ဒီးအမဲရကၤပူၤန့ၣ်နီၤ, you will be surprised နီၤ, ပှၤလၢအအိၣ်လၢအမဲရကၤပူၤလၢအဝဲန့ၣ် အဟဲအိၣ်ခူသူၣ်ခူလံၤအိၣ်ဒီဒူၣ်နီၤ, အိၣ်လၢအကကွဲၢ်ညါသ့ၣ်နီၤ, အိၣ်ဒီဒူၣ်ညါ, တနီၤနီၤန့ၣ် ဟဲဟးဝဲဒၣ်လၢ visa, ဘျီန့ၣ် အ visa လၢဘျီန့ၣ် တက့ၤလၢၤဘၣ်အိၣ်, ဘျီန့ၣ် တနီၤန့ၣ် အဟံးအဝၤလၢ visa နီၤ, ဘျီန့ၣ် ဘၣ်အိၣ်ပှဲၤနံၣ်မးန့ၣ် ကဒိးန့ၢ်ဘၣ်ဝဲဒၣ် residency ကန့ၣ်သ့ၣ်ညါနီၤ, နာ်က့တနီၤနီၤန့ၣ် လီၤဖးဒီးအဝၤဘျီန့ၣ် အ visa တအိၣ်လၢၤဘၣ်, လံာ် document တအိၣ်လၢၤဘၣ်, နာ်က့အိၣ်လၢအမဲရကၤပူၤသ့ၣ်အိၣ်နီၤ, ဒ်န့ၣ်အသိးပှၤဟဲနုာ်လၢ Mexico အ Guatemala နီၤ, လၢ El Salvador ဖဲန့ၣ်လၢအဝဲန့ၣ် Haiti နီၤ, ပှၤအိၣ်လၢတရူးကီၢ်ကီၢ်လၤသူကီၢ်န့ၣ် အဟဲတရံးဝဲဟီၣ်ခိၣ်ဒီဘ့ၣ် ဟဲနုာ်လၢအမဲရကၤပူၤလၢ လံာ်လဲၢ်တၢ်မၤနီၣ်မၤဃါတအိၣ်ဘၣ်န့ၣ်အိၣ်နီၤ, အဝဲန့ၣ်နီၤ, ဒီးဆူညါတခါန့ၣ်နီၤ, you cannot lie on an immigration application နီၤ, နမ့ၢ်တီထီၣ်ဝဲဒၣ် လၢနကဟဲလၢအမဲရကၤန့ၣ် နလီတၢ်တသ့ဘၣ်နီၤ, နာ်က့ဆိကမိၣ်ဒ် ပှၤနီၤဒ်လီလီၤနီၤ, ဘၣ်မနုၤဃိလဲၣ် အါတက့ၢ်နီၤ ပဟဲလၢဒဲကဝီၤဘၣ်နီၤ, ပှၤမ့ၢ်သံကွၢ်ကဲဘူးသ့ဧါ မနုၤမတၤ ဘၣ်တဲတကဲဘၣ်လီၤမ့ၢ်ဧါနီၤ, အဝဲန့ၣ် နာ်က့တမ့ၢ်ဝဲဒၣ်လၢ အကဘၣ်ဒိနၤခါဆူညါလၢၤဘၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်နကဲဒဲကဝီၤဖိဖးယံာ်လံနီၤ, ဘျီ တမ့ၢ်လၢနက့ၤလၢထံလီၢ်ကီၢ်ပူၤလၢၤစ့ဘၣ်မ့ၢ်ဧါနီၤ, အဃိန့ၣ် okay တၢ်ခါန့ၣ် ဘၣ်ဃးဝဲဒၣ်လၢ immigration နီၤ, ဒီးဆူညါတခါန့ၣ် driving နီၤ, ဘၣ်ဃးလၢတၢ်နီသိလ့ၣ်နီၤ, တၢ်သိၣ်တၢ်သီတၢ်ဘျၢအါမးကီၢ်အမဲရကၤဝဲနီၤ, တၢ်ပှၤညီအါနီၤ, အဃိန့ၣ် driving န့ၣ် okay, you must have a valid driver license နီၤ, နကဘၣ်အိၣ်ဝဲဒၣ်ဒီး driver license နီၤ, ကီၢ်စဲၣ်တနီၤနီၤန့ၣ်နီၤ န driver license မ့ၢ်တအိၣ်ဘၣ်န့ၣ် ပှၤဟ့ၣ်နၤ ticket သ့နီၤ, ဒ်သိးယအိၣ်လၢ Texas ခါန့ၣ် driver license တအိၣ်ဘၣ်န့ၣ် က့ယနီၣ်ကါလၢ permit န့ၣ် အဖးယံာ်ညါနီၤ, နာ်က့ဟဲအိၣ်လၢအမဲရကၤန့ၣ် အမဲရကၤဝဲလၢ Minnesota န့ၣ် အတဲဒၣ် driver license မ့ၢ်တအိၣ်န့ၣ် တန့ၢ်ဘၣ်မ့ၢ် အဃိသတးန့ၣ် နီၣ်ကါကြီကြီတဘူၣ်အါဘၣ်နီၤ, မ့ၢ်ထံၣ်ပလံးန့ၣ် မ့ၢ်ထံၣ်ပလံးလၢလီၢ်ခံသ့ၣ်နီၤ သုနီၣ်ဘူၣ်ကါလၢအဝဲန့ၣ် permit က့မ့ၢ်ဧါ, မ့ၢ်ထံၣ်ပလံးန့ၣ် အခံတကံထီၣ်ညါနီၤ အိၣ်တခါမ့ၢ်ဧါနီၤ, အဃိန့ၣ် ယၤနာ်က့န့ၣ် ယနီၣ်ဘူၣ်ကါလၢအဝဲန့ၣ် permit တဘျုးလါညါနီၤ, အဝဲန့ၣ် အဃိန့ၣ် နကဘၣ်အိၣ်ဝဲဒၣ်ဒီး driver license, you are required to register your car. ကါလၢနပှ့ၤန့ၣ် နကဘၣ် register ဝဲဒၣ်အီၤနီၤ, ဒီးကိးနံၤဒဲးန့ၣ် နဘၣ်ဟ့ၣ် tax မ့ၢ်ဧါ, sticker တခါန့ၣ် လၢနကါလီၢ်ခံန့ၣ် နီၣ်ဘၣ်ဒံးဧါ, okay နီၤ, တၢ်တခါန့ၣ် နကဘၣ်ဟ့ၣ်ဝဲဒၣ် tax နီၤ, state tax ကိးနံၤဒဲး, နမ့ၢ်ပှ့ၤကါလၢ state တဘ့ၣ်ဘ့ၣ်ဝဲန့ၣ်န့ၣ်နီၤ နကဘၣ်လဲၤ register ဝဲဒၣ်နကါတခိၣ်န့ၣ်နီၤ, လၢအဝဲန့ၣ် license အရူသ့ၣ်နီၤ, မ့ၢ်ဝံၤန့ၣ် you need to sign up for basic insurance နီၤ, နနီၣ်ကါန့ၣ် insurance ကဘၣ်အိၣ်, insurance မ့ၢ်တအိၣ်ဘၣ်န့ၣ်နီၤ နနီၣ်ကါတန့ၢ်ဘၣ်, အဝဲန့ၣ်တဖိးသဲစးဘၣ်. ဘၣ်ဆၣ်ဒီးပှၤလၢ insurance တအိၣ်ဘၣ်န့ၣ် အနီၣ်ကါဒီဒူၣ်နီၤ, အါတက့ၢ်န့ၣ်လၢအဝဲန့ၣ် ကါပလံၤသ့ၣ်နီၤ, အဝဲ insurance တအိၣ်ဘၣ်နီၣ်ကါဒီဒူၣ်, နကါမ့ၢ်ဘၣ်တဲာ်အီၤန့ၣ် အစ့တအိၣ်လၢကလီက့ၤနၤန့ၣ်ဘၣ်. အဃိန့ၣ် နမ့ၢ်အိၣ်တၢ်လီၢ်တနီၤနီၤန့ၣ် အရ့ဒိၣ်ဝဲဒၣ်လၢနမၤဝဲဒၣ်နကါ insurance လၢအဝဲန့ၣ် full cover မ့ၢ်နီၤ, စံးတၢ်န့ၣ် နကါမ့ၢ်ဂ့ၤယၤနီၤ ဒီးနမၤလၢ full cover နီၤ, ဘၣ်မနုၤဃိလဲၣ်, တၢ်မ့ၢ်ဘၣ်ဒိဘၣ်ထံးဒီး ပှၤကါဝဲန့ၣ် insurance မ့ၢ်တအိၣ်ဘၣ်ဒီး နကါ နကစၢ် insurance လီက့ၤဝဲဒၣ်မ့ၢ်နီၤ. အဃိန့ၣ် နဘၣ်မၤဒၣ် full cover နီၤ. လၢကါမ့ၢ်ဃးတံတလၢန့ၣ်တလိၣ်ဘၣ်. ဘၣ်မနုၤဃိ ကါမ့ၢ်ဘၣ်တဲာ်ဒီးအဝဲန့ၣ် ကါမ့ၢ်ဟးဂီၤဒီးတၢ်ကွံာ်ယၤနီၤ. ဒီးဆူညါတခါန့ၣ်နီၤ you must update your driver license နီၤ. နမ့ၢ်လဲၤသုးသးလၢ state တဘ့ၣ်တဘ့ၣ်န့ၣ် မၤလီၤတံၢ်ဝဲဒၣ်လၢနလဲၤမၤသီထီၣ်က့ၤဝဲဒၣ် driver license နီၤ. ဒီးကီၢ်စဲၣ်တဘ့ၣ်တဘ့ၣ်အ requirement န့ၣ် တဒ်သိးဘၣ်. နာ်က့ညီနုၢ်န့ၣ် အဝဲ အဒိယအိၣ်လၢ Texas ယဟဲပျီလၢ Minnesota န့ၣ်နီၤ ယကဘၣ်လဲၤဆီတလဲက့ၤယ license ဒီးအဝဲကမၢလဲၤဒိးစဲးဝဲဒၣ် writing test နီၤ, တၢ်တခါန့ၣ်မ့ၢ်နီၤ. အဃိန့ၣ် writing test မ့ၢ်ဝံၤန့ၣ် ဝံၤလီၤ တဘၣ်နီလၢကါဘၣ်. ဘၣ်မနုၤဃိလဲၣ် နနီပာ်တ့ၢ်ကါ န license အိၣ်ဘၣ်စၢၤလံ အိၣ်ဒၣ်လၢ written test တခါန့ၣ်လီၤနီၤ. အဃိန့ၣ် နမ့ၢ်လဲၤပျီလၢ state တဘ့ၣ်တဘ့ၣ်န့ၣ် ဆီတလဲဝဲဒၣ်နကါ license နီၤ. ဒီးဆူညါတခါန့ၣ် everyone must wear a seat belt နီၤ. ဒီးအမဲရကၤဘ့ၣ်န့ၣ် နဘၣ်ပာ်ဝဲဒၣ် seat belt ကိးဂၤဒဲးနီၤ. ပအိၣ်လၢပကစၢ်ထံကီၢ်န့ၣ် ဒၢးကါန့ၣ် ဒၢးလၢတၢ်လီၢ်ခံဧါ ဒၢးလၢအဖီခိၣ်ဧါနီၤ, တလီၤဆီမးန့ၣ်လၢပှၤထၢနုာ်ပှၤလၢဖ့ၣ်ဂုၢ်ပူၤဘၣ်နီၤ. ဘၣ်ဆၣ်ဒီးအမဲရကၤဝဲန့ၣ် နဒိးကါန့ၣ်နီၤ seat belt ကိးဂၤဒဲးနီၤ, ကိးဂၤဒဲး. ဒီးတဘၣ်ဆိကမိၣ်လၢ အိၣ်ယအိၣ်တၢ်လီၢ်ခံလီၤ seat belt တပာ်န့ၣ် တလိၣ်ဘၣ်န့ၣ် အရ့ဒိၣ်နီၤ. ဘၣ်မနုၤဃိလဲၣ်နီၤ တၢ်မ့ၢ်ကဲထီၣ်တမံၤမံၤန့ၣ် န seat belt မ့ၢ်တပာ်ဘၣ်န့ၣ် နဖျိးကွံာ်ကၢ်မးနီၤ, နဘၣ်ဒိဘၣ်ထံးနးမးနီၤ. Accident မ့ၢ်ကဲထီၣ်တစဲးတမှဲၤဒၣ်လဲာ်န့ၣ် နမ့ၢ်လီၤသူခီလီၤသူသ့နီၤ. အဃိသတးန့ၣ် တၢ်ပလီၢ်ဂ့ၤန့ၣ် တၢ်အူနီၤ, အိၣ်လၢတၢ်လီၢ်ခံတၢ်မဲာ်ညါဂ့ၤန့ၣ် seat belt နီၤ. အကဲညီနုၢ်လံနီၤ, ပက့ၤလၢယိၤကီၢ်သ့ၣ် ပှၤတပာ် seat belt ဘၣ်သ့ၣ်န့ၣ် ဝဲပပာ်လီၤ ပဟဲက့ၤလၢအမဲရကၤန့ၣ်နီၤ. အကဲဒၣ်လၢ ကဲထီၣ်ဝဲဒၣ်လၢပလုၢ်လၢ်နီၤ, ပစ့တခါလံမ့ၢ်နီၤ. ဒီးဆူညါတခါန့ၣ် it's illegal to leave children unattended in a car နီၤ. နပာ်တ့ၢ်ဝဲဒၣ်နဖိလၢအကါပူၤန့ၣ် တသ့ဘၣ်နီၤ. အဝဲန့ၣ် ယပာ်တ့ၢ်တဘျီဘျီက့နီၤ, ယမ့ၢ်လဲၤန့ၣ်လၢ Walmart ယၤ အဝဲန့ၣ် illegal နီၤ, ပလံးမ့ၢ်ထံၣ်အီၤဒီး ပှၤဟ့ၣ်နၤ ticket ပှၤဖီၣ်နၤသ့မ့ၢ်နီၤ. အဃိန့ၣ် နပာ်တ့ၢ်ဝဲဒၣ်နဖိလၢအကါပူၤဒီးဝဲန့ၣ် တသ့ဘၣ်နီၤ. အဝဲန့ၣ် ယဆိကမိၣ်ဖိသၣ်ဆံးဆံးဖိနီၤ, မ့မ့ၢ်ဒၣ်လၢအအိၣ် 14 နံၣ် 15 နံၣ်သ့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ, လီၤဆီဒၣ်ဖိသၣ်ဆံးဆံးဖိသ့ၣ်နီၤ. ဒီး you must follow all traffic rule နီၤ. အမဲရကၤဝဲအံၤန့ၣ် traffic နီၤ, traffic စံးတၢ်န့ၣ် ကျဲတၢ်ပနီၣ်သ့ၣ်တဖၣ်မ့ၢ်ဧါ, stop sign နီၤ, အဝဲန့ၣ် turn left, turn right နီၤ, မ့ၣ်အူဂီၤလါဘီနီၤ, ဒီးအဝဲန့ၣ် yield နီၤ, စံးတၢ်န့ၣ် yield စံးတၢ်န့ၣ်နီၤ ကဘၣ်လဲၤဒၣ်ကယီကယီ နဘၣ်ကွၢ်ခံခီ ကါမ့ၢ်တဟဲန့ၣ် နစဲးလဲၤသ့နီၤ. တၢ်သ့ၣ်တဖၣ်န့ၣ် နကဘၣ်အဝဲန့ၣ် follow ဝဲဒၣ်ခဲလၢာ်ခဲဆ့, နမ့ၢ်တ follow ဘၣ်ဒီး သ့ၣ်ညါလီၤနီၤ, ပလံးဟ့ၣ်ဝဲဒၣ်ပှၤ ticket စ့ၢ်ကီးလီၤနီၤ. ဒီးအရ့ဒိၣ်ဝဲဒၣ်လၢန follow မ့ၢ်နီၤ, နမ့ၢ်တ follow တဘျီခီ accident ကဲထီၣ်သ့နီၤ, တုၤလၢ stop sign နတ stop ဘၣ် နစဲးလဲၤနီၤ, ဘျီဒီးကါလၢအဝဲန့ၣ်ဟဲဒီး တဲာ်ဘၣ်နၤကန့ၣ်ကဲထီၣ်သ့နီၤ, stop sign တနီၤန့ၣ် အိၣ်ဝဲဒၣ် အဝဲန့ၣ် two way နီၤ, လၢန့ၣ်တပၤလၢတပၤမ့ၢ်ဧါ, stop sign တနီၤန့ၣ် အိၣ်ဝဲဒၣ် four way နီၤ, လၢအဟဲခံပၤအိၣ် အလဲၤကၠဲခံပၤအိၣ်, အဃိသတးန့ၣ် ယမ့ၢ်လဲၤလၢ Saint Paul န့ၣ်ယၤ, ပှၤ ဘၣ်လၢပှၤဟံးကဆူရှဲန့ၣ်ယၤ နီၣ်ကါန့ၣ်ယၤ အံၤ ကၠီထံသးညါနီၤ, stop sign သ့ၣ်န့ၣ် နကွၢ်တဖျါ, မ့ၢ်ကွၢ်အကျဲအံၤဖိနီၤ ပှၤဖးညါကါသ့ၣ်ပှဲၤပှဲၤနီၤ, တဘျီခီန့ၣ် stop sign န့ၣ်တထံၣ်ဘၣ်န့ၣ်ယၤ, ယ accident ကဲထီၣ်ဝဲဒၣ်ဒ်န့ၣ်တဘျီမ့ၢ်နီၤ, ဖံသးပှၢ်တဂၤန့ၣ် အဝဲဟဲက့ၤဝဲဒၣ်နီၤ, ဟဲက့ၤခီဃီၤဝဲဒၣ်ဒ်ဘျီန့ၣ် အကဘၣ် stop ဝဲမ့ၢ်နီၤ, ဘၣ်ဆၣ်ဒီးကါ van ဖးဒိၣ်အိၣ်ဝဲဒၣ်တခိၣ်နီၤ, ကါဝါဝါအိၣ်ဝဲဒၣ်တခိၣ်ဒီး အဝဲတထံၣ်ဝဲဒၣ်ဘၣ်, ယဲယကါဟဲလီၤကဲအံၤနီၤ, ဘျီအဝဲတ stop ဘၣ် အဝဲဟဲဖၠးဃီၤဝဲဒၣ်ဒီး အဝဲန့ၣ် ယတဲာ်ဘၣ်ဝဲဒၣ်ကါန့ၣ်နီၤ, နာ်က့ insurance လီၤက့ၤယၤမ့ၢ်, ကဲအဝဲန့ၣ် ယကိးပသူညါနီၤ, အန့ၣ်မးန့ၣ် ယ brake ဒ်နီၤ, ယ brake လဲၤလူၤနီၤ, ယကိးပသူပသ့နီၤ, ယမ့ၢ်တ brake ဘၣ်ဒ်ကနၣ်ဒ် ဖံသးပှၢ်န့ၣ် ဖျိးကွံာ်နီၤ, ယန့ၣ် ယဘၣ်ယိၣ်ညါလၢအကဘၣ်ဒိဘၣ်ထံးမံၤမံၤနီၤ, ကါဟးဂီၤအရ့တဒိၣ်ဘၣ်နီၤ, ဘၣ်ယိၣ်လၢအဝဲန့ၣ် ကကဲထီၣ်မံၤ, ယလဲၤလီၤစံၣ်ကွၢ်ညါနီၤ, ဖံသးပှၢ်န့ၣ် အတဘၣ်နီတမံၤဂီၤက့ဘၣ်နီၤ, အဝဲန့ၣ်ကဲထီၣ်လၢ Saint Paul နီၤ, အဝဲန့ၣ် You must stop if you get in a car accident နီၤ. Accident မ့ၢ်ကဲထီၣ်န့ၣ် နကဘၣ်ပတုာ်နီၤ. နတၢ်ကမၣ်ဂ့ၤ ပှၤတၢ်ကမၣ်ဂ့ၤန့ၣ် နဘၣ်ပတုာ်. ဘၣ်မနုၤဃိလဲၣ် နမ့ၢ်တပတုာ်ဘၣ်န့ၣ်နီၤ နမ့ၢ်စဲးလဲၤန့ၣ် အကဲဝဲဒၣ်ဒ်သိးလၢနဟးဃံးဖျိးဝဲဒၣ်လၢအဝဲန့ၣ် တၢ်ကဲထီၣ် accident ကဲထီၣ် ဒီးကဲထီၣ်ဝဲဒၣ်တၢ်မူၤတၢ်ရၤသ့ ဒီးတၢ်လိာ်ကွီၢ်နၤသ့နီၤ. အဃိန့ၣ် accident မ့ၢ်ကဲထီၣ်န့ၣ် မ့ၢ်ကဲဘၣ်ဖုနတၢ်ကမၣ်သ့ၣ်မ့ၢ်ဂ့ၤသ့ၣ်န့ၣ်နီၤ ပတုာ်ဝဲဒၣ်နကါနီၤ, ဟ့ၣ်လီၤဝဲဒၣ်ပှၤတဂၤန့ၣ်လၢ insurance ကိးန့ၣ် insurance company နီၤ, တဲပျးဝဲဒၣ်လၢ accident ကဲထီၣ် ကိးဝဲဒၣ် 911 ကိးပျဲနီၤ, လၢအကဲမၤန့ၢ်နၤ report နီၤ. အဃိန့ၣ် accident မ့ၢ်ကဲထီၣ်န့ၣ်ယါနီၤ, နကဘၣ်ကိးပျဲကိးဘျီဒဲးလီၤ. ဘၣ်မနုၤဃိလဲၣ်, အရ့ဒိၣ်ဝဲဒၣ်လၢပျဲကွဲးန့ၢ်နၤ report မ့ၢ်နီၤ, ပျဲမ့ၢ်တကွဲးန့ၢ်နၤ report ဘၣ်နီၤ, ပှၤတဂၤလၢအတၢ်နကါမ့ၢ်ဂ့ၤနီၤ, အမ့ၢ်တဟ့ၣ်နၤ insurance မ့တမ့ၢ်ဒၣ် မ့ၢ်ဟ့ၣ်နၤ insurance လၢအတမ့ၢ်တတီဘၣ်အတူၢ်ဘၣ်န့ၣ်နီၤ, နလူၤဃုဝဲမ့ၢ်တဘၣ်လၢၤဘၣ်န့ၣ်နီၤ, ကဲထီၣ်တၢ်ကီတၢ်ခဲမ့ၢ်နီၤ, ပျဲမ့ၢ်ဟဲအီၤန့ၣ် ပျဲကွဲးန့ၢ်နၤ report မ့ၢ်ဧါနီၤ. အဃိန့ၣ် ပျဲဒဝဲကမၤနီၣ်မၤဃါတၢ်ခဲလၢာ်ခဲဆ့, အဒိပှၤတဂၤလၢအတၢ်နကါဒဝဲ အမ့ၢ်စံၣ်ဖျိးဒၣ်လဲာ်န့ၣ် ပျဲ report အိၣ်ဒီးအဝဲန့ၣ် နတီထီၣ်လၢန insurance company ဒီးအ cover က့ၤနၤသ့မ့ၢ်နီၤ. အဃိန့ၣ် အရ့ဒိၣ်ဝဲဒၣ်နီၤ လၢပသုတသးပ့ၤနီၣ်ဝဲဒၣ်တဂ့ၤ, accident မ့ၢ်ကဲထီၣ်န့ၣ် ကိးပျဲ ကိး insurance company နီၤ, မၤန့ၢ်ဝဲဒၣ်ပှၤလၢအတၢ်နကါတဂၤန့ၣ်မ့ၢ်ဂ့ၤ နတၢ်အကါတဂၤမ့ၢ်ဂ့ၤ insurance နီၤ. အဝဲန့ၣ် ဆူညါတခါန့ၣ် It is illegal to drive under the influence of alcohol and drugs. နမ့ၢ်မူသ့မ့ၢ်ဂ့ၤ, နမ့ၢ်အီဝဲဒၣ်ကသံၣ်ကသီ ကသံၣ်မူၤဘှီးမ့ၢ်ဂ့ၤန့ၣ်နီၤ, အဝဲန့ၣ်နနီၣ်ကါတသ့ဘၣ်နီၤ, နမ့ၢ်နီၣ်ကါန့ၣ် အကဲဝဲဒၣ် illegal အတဖိးသဲစးဘၣ်နီၤ. ဒီးအရ့ဒိၣ်နီၤ, မူသ့န့ၣ်နီၣ်ကါနီတစဲးတဂ့ၤ, ဘၣ်မနုၤဃိလဲၣ်, တဘၣ်ဆိကမိၣ်လၢ ယမူသ့ ယမ့ၢ်သံဒီးအဝံၤတမ့ၢ်ဘၣ်နီၤ, နတသံဘၣ် နကတၢ်သံပှၤနီၤ, ပှၤမူသ့အတၢ်သံပှၤကဲထီၣ်ဖးအါညါနီၤ. အဃိသတးန့ၣ် အဂၤတမံၤန့ၣ်နီၤ, နန့ၢ်ဘၣ် ticket ဒီးအပှ့ၤဒိၣ်က့နီၤ, ticket သ့ၣ်တဖၣ်န့ၣ်လၢအမၢလီၤနီၤ, နမ့ၢ်နီၣ်ကါလၢနအီသံးမူၤကန့ၣ် ဒီးတကးဒံးဘၣ် နဘၣ်လဲၤထီၣ်ရူထီၣ်ကီးနီၤ, ပှၤကညီဖိန့ၢ်ဘၣ် DV နီၤ, DWI ဒီဒူၣ်နီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် မၤကီမၤခဲအဖိမးနီၤ. အဃိသတးန့ၣ် ဟးရှဲဝဲဒၣ်တၢ်အီသံးအီဂာ်နီၤ, နမ့ၢ်အီသံးန့ၣ် ဆ့ၣ်နီၤဃိဒိလၢဟံၣ်ဝံၤလီၤနီၤ. ယနၢ်ပၢၢ်တဘျီခီန့ၣ် ဘၣ်သးအီပၠီဒိမ့ၢ်ဧါ, အီလၢဟံၣ် ဆ့ၣ်နီၤလၢဟံၣ်ဟးကြီတဂ့ၤမ့ၢ်နီၤ, ဒ်သိးတၢ်သုတကဲထီၣ်တဂ့ၤနီၤ. အန့ၣ်နီၤ, it is against the law to text or use phone while driving. ပှၤလၢအနီၣ်ကါအ text message အိၣ်ပှဲၤဂၤလဲၣ်, ပှၤလၢအနီၣ်ကါလၢအမၤ live streaming အိၣ်ပှဲၤဂၤလဲၣ်, ဒီဒူၣ်မ့ၢ်ဧါ, ပာ်ဃုာ်ဒီးယၤက့နီၤ, ပာ်ဃုာ်ဒီးနၤက့မ့ၢ်ဧါနီၤ. အဃိန့ၣ် အဝဲန့ၣ် illegal အတဖိးသဲစးဘၣ်နီၤ. ပလံးတဝဲန့ၣ် ဟ့ၣ်နၤ ticket သ့, ပလံးဟ့ၣ်နၤ ticket သ့, ဒီးအဒိန့ၣ် text message အဃိန့ၣ် နကွၢ်တၢ်ဝါဝါတချုးဘၣ်, နတဲဘၣ်ပှၤကါပှၤမ့ၢ်သံန့ၣ် နဘၣ်လဲၤလၢထီၣ်က့လီၤနီၤ. အဃိန့ၣ်နီၤ ပလီၢ်သးနီၤ, မ့ၢ်နီၣ်ကါန့ၣ် မ့ၢ်သ့န့ၣ်မ့ၢ်နီၤ, အဝဲန့ၣ် text message တဂ့ၤ, ဘျီမ့ၢ်သ့န့ၣ် အဝဲန့ၣ်တဘၣ် အဝဲန့ၣ် မၤ live streaming တဂ့ၤနီၤ. တဲလီၤဃုာ်ဒီးယကစၢ်အသးက့နီၤ. ဒီးအဂၤတမံၤန့ၣ်နီၤ, တဘျီခီယမ့ၢ်နီၣ်ကါန့ၣ် ယကွၢ်အီၤ GPS ပှၤကိးယၤ phone လဲၤလူၤတခါန့ၣ်နီၤ, လ့ၤအီၤဒ်န့ၣ် နနီၣ်ကါလၢအဝဲန့ၣ် ဝ့ၢ်ပူၤနီၤ, ကျဲအီၤဒ်န့ၣ် နဘၣ်ထၢလၢဖဲလဲၣ်ဘိဖဲလဲၣ်ဘိလဲၣ်နီၤ, ဒီဒူၣ်ဒီထၢဒ်ဧါ. အဃိသတးန့ၣ် တဘျီခီပှၤမ့ၢ်ကိးယၤန့ၣ် ယဖီၣ်ဖိတချုးဘၣ်ကဲထီၣ်က့နီၤ. Okay, တၢ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢ driving နီၤ, ဆူညါတခါန့ၣ် drug and alcohol နီၤ, တၢ်မူၤတၢ်ဘှီဒီးသံသ့ၣ်တဖၣ်နီၤ, အဂ့ၢ်အကျိၤပကတဲစ့ၢ်ကီးဝဲဒၣ်နီၤ, drug and alcohol. ဒီးလၢအမဲရကၤဝဲန့ၣ်နီၤ, ပှၤသးနံၣ် 21 နံၣ်ဆူအဖီလာ်န့ၣ် အီၣ်မီၣ်တန့ၢ်ဘၣ်, အီသံးတန့ၢ်ဘၣ်နီၤ. ပအိၣ်လၢပကစၢ်ထံကီၢ်ဒ် တခဲဘၣ်နီၤ, 21 နံၣ်ဧါ, 22 နံၣ်ဧါ, 18 နံၣ်, 19 နံၣ်ဧါ, ပှၤအီသံးဒီဒူၣ်နီၤ, ပှၤဖိသၣ်န့ၣ်ဧါနီၤ. နာ်က့လၢအမဲရကၤပူၤန့ၣ် နသးနံၣ်မ့ၢ်တပှဲၤဝဲဒၣ် 21 နံၣ်ဘၣ်န့ၣ် နအီသံးတန့ၢ်ဘၣ်, နလဲၤပှ့ၤသံတန့ၢ်ဘၣ်, နအီမီၣ်တန့ၢ်ဘၣ်, နလဲၤပှ့ၤမီၣ်တန့ၢ်ဘၣ်. လၢတၢ်န့ၣ်အဃိန့ၣ် နမ့ၢ်လဲၤပှ့ၤဧါန့ၣ် ပှၤသံကွၢ်ဝဲဒၣ်န ID မ့ၢ်ဧါနီၤ. အဃိန့ၣ် တဘျီတခီၣ်န့ၣ် ဝဲပကဲ Asia န့ၣ် ပတဖျါသးပှၢ်ထဲန့ၣ်ဘၣ်ဟီ တသ့ၣ်ညါဘၣ်နီၤ. မ့ၢ်လဲၤပှ့ၤန့ၣ်နီၤ ကလၤဝါဃ့ကွၢ် ID မၤမးလီၤနီၤ. ဒီးဆူညါတခါန့ၣ် လၢကီၢ်စဲၣ်တနီၤနီၤ, ကီၢ်စဲၣ်တနီၤန့ၣ် တဲဒၣ်နအီဝဲဒၣ်သံလၢတၢ်ပျီပူၤတန့ၢ်ဘၣ်. နာ်က့ဆိကမိၣ် Texas တပာ်ဘၣ်, ဘၣ်မနုၤဃိ ယအိၣ်လၢ Texas ခါန့ၣ် ယထံၣ် Spanish ဆ့ၣ်နီၤအီသံးအီဘံယၤလၢတၢ်ပျီပူၤမၤမးလီၤနီၤ. အဃိသတးန့ၣ် တဲဒၣ်ကီၢ်စဲၣ်တနီၤန့ၣ် နအီသံးလၢတၢ်ပျီပူၤတန့ၢ်ဘၣ်နီၤ. အဃိသတးန့ၣ် နအိၣ်လၢကီၢ်စဲၣ်ဖဲလဲၣ်န့ၣ် ပလီၢ်သးနီၤ. မ့ၢ်ဝံၤန့ၣ် it is illegal to produce, sell and use certain controlled substance နီၤ. ဒီးနထုးထီၣ်ဝဲဒၣ်ကသံၣ်တၢ်မူၤတၢ်ဘှီဒီးနဆါအီၣ်န့ၣ် တန့ၢ်ဘၣ်နီၤ, အကဲဒၣ်အတဖိးသဲစးဘၣ်နီၤ. အဝဲန့ၣ်ဘၣ်ဃးဝဲဒၣ်လၢသံဧိၤဂာ်ဧိၤ တၢ်မူၤတၢ်ဘှီသ့ၣ်တဖၣ်န့ၣ်နီၤ. ဒီးဆူညါတခါန့ၣ် work နီၤ, work န့ၣ် တၢ်ဖံးတၢ်မၤ လဲၤကဒါလၢတၢ်ဖံးတၢ်မၤလံ အိၣ်လၢအမဲရကၤနီၤ, မၤတကဲဘၣ်မၤနီၤ, မံတဘျဲဒီးဘၣ်ဂဲၤထၢၣ်နီၤ, work နီၤ, တၢ်ကတိၤတဖျၢၣ်နီၤ, တၢ်ဖံးတၢ်မၤနီၤ. လၢကီၢ်အမဲရကၤဝဲအံၤန့ၣ်နီၤ, နမ့ၢ်တအိၣ်ဝဲဒၣ်ဒီးလံာ်လဲၢ်လၢအဖိးသဲစးဘၣ်န့ၣ် နမၤတၢ်တသ့ဘၣ်နီၤ. အဃိန့ၣ် နကဘၣ်အိၣ်ဝဲဒၣ်ဒီး social နီၤ, နကဘၣ်အိၣ်ဝဲဒၣ်ဒီး green card နီၤ, မ့တမ့ၢ်နကဲ citizen န့ၣ် ID နီၤ, မ့တမ့ၢ်န့ၣ်ဘၣ်အိၣ်ဒီး I-9 နီၤ, မ့တမ့ၢ်ပှၤနီၤဟဲဝဲဒၣ်လၢ work visa, student visa တမံၤမံၤန့ၣ် ဘၣ်အိၣ်ဝဲဒၣ်နီၤ, ဒီးမ့ၢ်တအိၣ်ဘၣ်န့ၣ် နမၤတၢ်တသ့ဘၣ်နီၤ. အဃိန့ၣ်နီၤ နထံၣ်ဧါ ပဟဲလၢဘၣ်ကီဘၣ်ခဲဆဲန့ၣ် ပဘၣ်ဆိၣ်ဂ့ၤနီၤ, ပဘၣ်မၤတၢ်ဆူၣ်နာ်က့သ့ၣ်, ပလံာ်လဲၢ်လၢအလိၣ်သ့ၣ်အိၣ်ခဲလၢာ်လီၤ. အမဲရကၤဝဲန့ၣ် ပှၤလၢအ document တအိၣ်ဘၣ်န့ၣ် အိၣ်ဒီးဒူၣ်နီၤ, လၢဘၣ်သးမၤတၢ် ဘၣ်ဟးမၤခူသူၣ်ခူလံာ်ဒ်န့ၣ်နီၤ, ဒီးပှၤသ့ၣ်တဖၣ်န့ၣ် ဖံးတၢ်မၤတၢ် ပှၤတဟ့ၣ်အီၤဝဲဒၣ်ကၢကီၢ်ဘၣ်မ့ၢ်နီၤ, ခီဖျိလၢပှၤသ့ၣ်ညါဒၣ် အိၣ်အလံာ်လဲၢ်တအိၣ်ဘၣ်နထံၣ်ဧါ. အဒိ ပှၤမ့ၢ်ဟ့ၣ်ပှၤလၢတနၣ်ရံၣ် 15 dollar, ပှၤသ့ၣ်တဖၣ်န့ၣ် ပှၤဟ့ၣ်လီၤတနၣ်ရံၣ် 12 dollar မ့တမ့ၢ်အ dollar 10 လီၤ ကန့ၣ်သ့ၣ်မ့ၢ်နီၤ, ပှၤမၤနးဝဲသ့ၣ်က့နီၤ တဘိကျဲန့ၣ်နီၤ. ဒီးအဝဲတခါန့ၣ်နီၤ you must pay federal and state tax နီၤ. အိၣ်လၢအမဲရကၤန့ၣ် ပဘၣ်ဟ့ၣ်တၢ်ခိတၢ်သွဲကိးဂၤဒဲးနီၤ, ပမ့ၢ်မၤတၢ်န့ၣ်မ့ၢ်နီၤ, ပမ့ၢ်မၤတၢ်အိၣ်ဒီးတၢ်ဟဲနုာ်န့ၣ် ဘၣ်ဟ့ၣ်တၢ်ခိတၢ်သွဲကိးဂၤဒဲး, မ့ၢ်တဟ့ၣ်တၢ်ခိတၢ်သွဲန့ၣ် ပဒိၣ်လီပှၤနီၤ, တုၤလၢပဒိၣ်သ့နဟံၣ်နဃီနီၤ, နလဲၤဖံးလဲၤမၤတၢ်သ့ၣ်န့ၣ် ပဒိၣ်ဖျးနစ့လၢနဆဲးပူၤခဲလၢာ်နီၤ, အဃိသတးန့ၣ် ဘၣ်ဟ့ၣ်ဝဲဒၣ်တၢ်ခိတၢ်သွဲနီၤ. ဒီးဆူညါတခါန့ၣ်နီၤ child and parents နီၤ, ဖိသၣ်ဒီးမိၢ်ပၢ် တၢ်တခါအံၤန့ၣ် အရ့ဒိၣ်မးနီၤ, ဖိသၣ်ဒီးမိၢ်ပၢ်နီၤ, မိၢ်ပၢ်တဝဲန့ၣ် အိၣ်ဝဲဒၣ်ဒီးမူဒါလၢကဘၣ်အံးထွဲကွၢ်ထွဲလုၢ်အီၣ်လုၢ်အီဝဲဒၣ်အဖိနီၤ, ဘၣ်ဃးဝဲဒၣ်လၢ တၢ်အီၣ်တၢ်အီမ့ၢ်ဂ့ၤနီၤ, clothing တၢ်ကူတၢ်ကၤ, shelter တၢ်အိၣ်ကဒုနီၤ, medical care နီၤ, အဝဲန့ၣ်တၢ်ကဟုကယာ်နီၤ, ဆူၣ်ချ့နီၤ, education တၢ်ကူၣ်ဘၣ်ကူၣ်သ့နီၤ, တၢ်ကွၢ်ထွဲတၢ်ဒီသဒၢတၢ်သ့ၣ်တဖၣ်န့ၣ်နီၤ, မိၢ်ပၢ်မူဒါ, ဒီးနမ့ၢ်လီၤတိၢ်ဝဲဒၣ်တခါခါန့ၣ် social worker ဟဲတုၤလၢနဟံၣ်, ဒီးတၢ်မ့ၢ်ထံၣ်လၢဖိသၣ်ဘၣ်ဒိဘၣ်ထံးလၢနဃိန့ၣ် နလီၤဘၣ်လၢထးအီၣ်ဒၣ်လဲာ်သ့နီၤ. အဃိန့ၣ် အဝဲန့ၣ်မိၢ်ပၢ်မူဒါတဝဲနီၤ, လၢကဘၣ်ကွၢ်ထွဲဒၣ်ဖိတုၤလၢအသးနံၣ် 18 နံၣ်, 18 နံၣ်နီၤ. အဃိသတးန့ၣ် မိၢ်ပၢ်တဝဲန့ၣ်နီၤ မၤဒၢၣ်ဝဲဒၣ်အဖိ, ဒီးအဝဲန့ၣ်ပာ်သးဝံၤလီၤဒိအီၤတသ့ဘၣ်နီၤ. ဒ်သိးအဝဲန့ၣ် ဖိသၣ်တဝဲန့ၣ်နီၤ မ့ၢ်တအီၣ်ဘၣ်ဘၣ်ဆၢဘၣ်ကတီၢ်ဘၣ်မ့ၢ်ဂ့ၤနီၤ, ဖိသၣ်တဝဲန့ၣ် အဝဲန့ၣ် ဆိးက့ဒီးနတလဲၤဆှၢအီၤလၢတၢ်ဆါဟံၣ်ဘၣ်မ့ၢ်ဂ့ၤနီၤ, ကကန့ၣ်တဝဲန့ၣ်နီၤ အဝဲန့ၣ် ပကတဲဒ်လဲၣ် ပဒိၣ်လိာ်ကွီၢ်နၤသ့နီၤ, ပဒိၣ်လိာ်ကွီၢ်နၤသ့. အဃိသတးန့ၣ် ဘျီခီန့ၣ် ပဖိဆိးက့အီၤ ပလဲၤဆှၢအီၤလၢတၢ်ဆါဟံၣ် တဘူၣ်ဘၣ်, ဘၣ်မနုၤဃိလဲၣ် ပပျံၤတၢ်ဆါဟံၣ်မ့ၢ်ဧါနီၤ, ဘၣ်မနုၤဃိလဲၣ် လၢမၤရှၢၣ်ဖဲန့ၣ် ပှၤလဲၤတၢ်ဆါဟံၣ်တနီၤန့ၣ် ကသံၣ်သရၣ်မၤကလဲၣ်သ့ၣ်ညါပှၤသံအိၣ်န့ၣ်ဧါ, လၢ coronavirus လီၤနီၤ, အဃိန့ၣ် ပှၤလဲၤတၢ်ဆါဟံၣ်တဘူၣ်ဘၣ်အိၣ်မ့ၢ်ဧါ, နာ်က့သ့ၣ်န့ၣ် ပလီၢ်သးနီၤ, ခီဖျိလၢနလဲၤတၢ်ဆါဟံၣ်တဘူၣ်ဘၣ်အဃိန့ၣ်နီၤ တၢ်မ့ၢ်ကဲထီၣ်ဒိၣ်ဒိၣ်မုၢ်မး နဖိမ့ၢ်သံဒီး တၢ်မ့ၢ်သ့ၣ်ညါဝဲဒၣ်လၢနဖိဝဲအံၤဆိးက့ဖးယံၤ နတဟဲဆှၢအီၤလၢတၢ်ဆါဟံၣ်ဘၣ်န့ၣ် တၢ်လိာ်ကွီၢ်နၤလၢတၢ်သံအမူသ့နီၤ, အဃိန့ၣ် ယဟ့ၣ်ပလီၢ်လီၤမ့ၢ်နီၤ, ဒ်သိးဒၣ်ဝဲနသုတၢ်ကီတၢ်ခဲသုတဘၣ်တဂ့ၤနီၤ, အဝဲန့ၣ် အဃိန့ၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် နကွၢ်န့ၣ်ယိယိဖိလီၤ, ဘၣ်ဆၣ်ဒီးအဘၣ်ဒိနၤကသ့လၢဒ်လဲၣ်န့ၣ် နကဘၣ်ပလီၢ်ဝဲဒၣ်သးမ့ၢ်နီၤ, ဒီးဆူညါခါန့ၣ်နီၤ Children are required to attend school နီၤ, ပှၤကၠိဖိန့ၣ် ကဘၣ်လဲၤထီၣ်ဝဲဒၣ်ကၠိနီၤ, 5 နံၣ်တုၤဝဲဒၣ်လၢ 16 နံၣ်န့ၣ်နီၤ, အဝဲန့ၣ်မ့ၢ်တထီၣ်ကၠိန့ၣ်တသ့ဘၣ်နီၤ, ကဘၣ်ထီၣ်ဝဲဒၣ်ကၠိနီၤ, ဒီးယဖိအဆံးတဂၤန့ၣ်ဧါ, အကၢၣ်ထီၣ်ကၠိညါ, အအိၣ် 4 နံၣ်လီၤ, အတဲဒၣ်လၢသးလီၤဘှံးလၢကၠိအဃိလံဒီး ကစၢ်ဧၢနီၤ, ယဘၣ်ယိၣ်ယၤညါနီၤ, အမ့ၢ်ဘၣ်ထီၣ်ကၠိကမံနကိးထီၣ်တန့ၢ်ဘၣ် ဘၣ်မၤစၢၤလဲၣ်နီၤ, ဘၣ်ကိးပလံၤလီၤ, ကိးပလံၤ, ဟဲလဲၤဆှၢန့ၢ်ဖိလၢကၠိနီၤ, ယလဲၤဆှၢန့ၢ်ဘၣ်ခဲကၢန့ၣ် တကိးပလံၤဘၣ်န့ၣ် ပှၤပလံၤကဟဲဆိလၢပအိၣ်ခဲကၢနီၤ, ဘၣ်ကိးဆိပလံၤနီၤ, အဝဲန့ၣ် ဒီးဆူညါတခါန့ၣ် marriage and sex နီၤ, အဝဲန့ၣ် တၢ်ဆီဟံၣ်ဆီဃီဧါနီၤ, ဒီးအဝဲန့ၣ် sex န့ၣ် ပှၤကညီကိးဒ်လဲၣ်နီၤ, 5G နီၤ, marriage and sex နီၤ, it is a crime to force someone to marry against their will နီၤ, okay နၢ်ဟူမ့ၢ်ဧါ နမၢဆူၣ်ဝဲဒၣ်ပှၤတဂၤဂၤလၢကဆီဟံၣ်ဆီဃီတသ့ဘၣ်နီၤ, အဃိန့ၣ် ပအိၣ်လၢပကစၢ်ထံလီၤကီၢ်ဝဲအ့ ကၠီပှၤနီၢ်ပှၤမိၢ်ပၢ်မၢထီၣ်ပှၢ်လဲၤလူၤလီၤမ့ၢ်ဧါနီၤ, တဘျီခီန့ၣ် ပှၤဖိမုၣ်သးကစၢ်လီၤနီၤ, အဝဲန့ၣ် ပှၤဟဲဃ့အဲၣ်န့ၣ် အမိၢ်ပၢ်မၢဟံးဝါနီၤ, တဘၣ်သးဟံးဘၣ်မဲာ်ထံမဲာ်နိခးအိၣ်မ့ၢ်ဧါ, အမဲရကၤပူၤနမၤဒ်အံၤတန့ၢ်ဘၣ်နီၤ, ပှၤမ့ၢ်တအဲၣ်ဒိးဆီဟံၣ်ဆီဃီဘၣ်န့ၣ် နမၢဆူၣ်န့ၢ်အီၤတန့ၢ်ဘၣ်နီၤ, မ့ၢ်အဲၣ်ဒိးအိၣ်နီၢ်ပှၢ်န့ၣ် ကအိၣ်မစါဒၣ်ဝဲ, မ့ၢ်အိၣ်ဒိးစီၤပှၢ်န့ၣ် ကအိၣ်မစါဒၣ်ဝဲနီၤ, အဃိသတးန့ၣ် you can't force someone to get married နီၤ, နမၢဆူၣ်ဝဲဒၣ်ပှၤတဂၤဂၤလၢကဆီဟံၣ်ဆီဃီတသ့ဘၣ်နီၤ, you can marry at 18 without a parent's permission နီၤ, ဒီးနသးနံၣ်မ့ၢ်တပှဲၤဒီးနဆီဟံၣ်ဆီဃီတသ့စ့ၢ်ကီးဘၣ်နီၤ, ဘၣ်ဆၣ်ဒီးနမ့ၢ်ပှဲၤန့ၢ်အီၤဝဲဒၣ် 18 နံၣ်န့ၣ် နမိၢ်နပၢ်မ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်ဆၣ်ဒီး နဆီဟံၣ်ဆီဃီသ့နီၤ. အဃိသတးန့ၣ် ပှၤအိၣ်တနီၤနီၤနီၤ အိၣ်ခိးလဲၤလိၣ်လီၤ ထံကီၢ်န့ၣ်ကပှဲၤထီၣ်စ့လဲၣ် ထံကီၢ်န့ၣ်ပှဲၤထံကီၢ်န့ၣ် ကံကၠီလိာ်သးနီၤ ကန့ၣ်အိၣ်မ့ၢ်ဧါနီၤ. အဃိန့ၣ် အမဲရကၤဝဲအံၤန့ၣ် နဖိသ့ၣ်န့ၣ် နမၢဆီဟံၣ်ဆီဃီန့ၢ်ဆူၣ်တသ့ဘၣ်. ဒ်န့ၣ်အသိးန့ၣ် သးနံၣ်မ့ၢ်တပှဲၤ 18 နံၣ်ဘၣ်န့ၣ် ဆီဟံၣ်ဆီဃီတသ့ဘၣ်နီၤ. မ့တမ့ၢ်လၢမိၢ်ပၢ်ဟ့ၣ်တၢ်ပျဲ ဒ်သိးကီၢ်စဲၣ်တနီၤနီၤန့ၣ်နီၤ အဝဲန့ၣ်မ့ၢ်အိၣ် 16 နံၣ်န့ၣ် မိၢ်ပၢ်မ့ၢ်ဟ့ၣ်တၢ်ပျဲန့ၣ် ဆီဟံၣ်ဆီဃီသ့အိၣ်မး အိၣ်တဘ့ၣ်ခံဘ့ၣ် ဖဲလဲၣ်တသ့ၣ်ညါဘၣ်မးနီၤ ယတဆဲးကွၢ်ဒံးဘၣ်မးနီၤ. Okay, ဆူညါခါန့ၣ် same sex marriage is legal နီၤ. အမဲရကၤဝဲအံၤတဒ်သိးပထံကီၢ်ဘၣ်နီၤ. ပထံကီၢ်န့ၣ်နီၤ ပတထံၣ်ဘူးပှၤပိာ်မုၣ်ဟံးအမါ ပှၤပိာ်ခွါဟံးအဝၤဘၣ်နီၤ. အဃိန့ၣ် ပထံၣ်ဘူးဒၣ်လၢပှၤပိာ်မုၣ်ဟံးအဝၤ ပှၤပိာ်ခွါဟံးအမါလီၤ. ဘၣ်ဆၣ်ဒီးအမဲရကၤဝဲအံၤန့ၣ်နီၤ ပှၤပိာ်မုၣ်ဟံးအမါသ့ ပှၤပိာ်ခွါဟံးအဝၤသ့နီၤ same sex မးနီၤ. အဃိန့ၣ် နနၢ်ပၢၢ်လီၤမ့ၢ်ဧါနီၤ legal လီၤနီၤ အကဲဝဲဒၣ်အဖိးသဲစး. ဒီးဆူညါတခါန့ၣ် you can file for divorce without your spouse approval နီၤ. အမဲရကၤဝဲန့ၣ် no fault divorce စံးတၢ်န့ၣ် နမ့ၢ်အဲၣ်ဒိးလီၤဖးဝဲဒၣ် နဝၤဂ့ၤ နမါဂ့ၤသ့ၣ်န့ၣ် တလိၣ်ဝဲဒၣ်လၢတၢ်အုၣ်ကီၤကဘၣ်အိၣ်ဘၣ်, တလိၣ်ဝဲဒၣ်လၢနဘၣ်တဲပျါလၢတၢ်မနုၤမနုၤအဃိနလီၤဖးဘၣ်နီၤ. အဃိသတးန့ၣ် အဒိနီၤ နမါအဲၣ်ဒိးလီၤဖးဒီးနၤ ဒီးနတဲလၢ ယကလဲၤထီၣ်လၢ court ဒီးနၤ ယကတဲလၢနၤန့ၣ် နမၤကၢ်အံၤကၢ်အံၤ nobody care နီၤ. နမါမ့ၢ်အဲၣ်ဒိးလီၤဖးန့ၣ် တလိၣ်တၢ်အုၣ်ကီၤဘၣ် အလီၤဖးသ့နီၤ. နဝၤမ့ၢ်အဲၣ်ဒိးလီၤဖးနၤန့ၣ် အလီၤဖးနၤသ့လီၤ. အဝဲန့ၣ် တလိၣ်ဝဲဒၣ်လၢနတီထီၣ်တၢ်အုၣ်ကီၤနီတမံၤဘၣ်မ့ၢ်နီၤ. အဃိန့ၣ် အဝဲန့ၣ် မ့ၢ်ဝဲဒၣ် တၢ်ဘျၢတခါစ့ၢ်ကီးလီၤ. ဆူညါတခါန့ၣ် polygamy is illegal နီၤ. Polygamy စံးတၢ်န့ၣ်နီၤ မါဝၤအါန့ၢ်ဒံးတဂၤနီၤ. ဘၣ်ဆၣ်ဒီးကလုာ်တနီၤ ဒ်သိး Somali သ့ၣ် ယထံၣ်နီၤ အမါအိၣ်ခံဂၤသၢဂၤသ့ၣ်အိၣ်ဝဲဒၣ်လီၤ. နာ်က့သ့ၣ်တမ့ၢ်လၢအဖျီသးလၢအမဲရကၤပူၤဘၣ်နီၤ. အဝဲသ့ၣ် ပကတဲတၢ်လဲၣ် ဖျီသးလၢအကစၢ်တၢ်ဘူၣ်တၢ်ဘါလီၤနီၤ. နာ်က့သ့ၣ်လၢအမဲရကၤပူၤန့ၣ် နဟံးမါဟံးဝၤန့ၢ်ဝဲဒၣ်တဘျီန့ၣ်တဂၤလီၤ. တဘျီန့ၣ်တဂၤစံးတၢ်န့ၣ်နီၤ အဒိလၢ 2012 အပူၤဝဲအံၤန့ၣ်နီၤ ယဖျီသးဒီးတၢ်ပိာ်ခွါဝဲအံၤနီၤ ဒီး 2012 အပူၤလီၤနီၤ ယတလီၤဖးဒံးဘၣ် ယဖျီသးအသီတဂၤကန့ၣ်တသ့ဘၣ်နီၤ. ဘၣ်ဆၣ်ဒီးပှၤမ့ၢ်အိၣ်ဃုာ်အီၤဒ်န့ၣ်သ့ဂၤဒီး အဃိန့ၣ် နထံၣ်အပှၤတနီၤနီၤန့ၣ် အစံၣ်လီၤလၢဟံၣ်လံနီၤ အလီၤဖးလိာ်သးလံ တလဲၤလီၤဖးလၢ rule လၢ စဲးလီၤမံစဲးလီၤသးဒံးဘၣ်. ဘၣ်ဆၣ်ဒီး အိၣ်လီၤဖးဘၣ်ဒ်န့ၣ် အဝဲန့ၣ် အအိၣ်ဒီးတၢ်ပိာ်မုၣ်အသီတဂၤ တၢ်ပိာ်ခွါအသီတဂၤ တၢ်ခါန့ၣ်အီၤဒ်န့ၣ် no problem ကဒီးနီၤ. အဃိန့ၣ် အမဲရကၤဝဲနီၤ ယံာ်ယံာ်လၢခူၣ်ဆူၣ်ကလီၤထဲးနီၤ အဝဲန့ၣ် အမျိုးအါမးနီၤ. အဃိန့ၣ် အဝဲန့ၣ်တခါ ဒီးဆူညါခါန့ၣ် domestic violence is a crime နီၤ. Domestic violence နီၤ ဟံၣ်ပူၤဃီပူၤတၢ်စုဆူၣ်ခီၣ်တကးန့ၣ် မ့ၢ်ဝဲဒၣ်တၢ်မူတၢ်ရၤနီၤ. ဒီးပအိၣ်လၢပကစၢ်ထံလီၢ်ကီၢ်န့ၣ်နီၤ ပှၤလၢဟံၣ်ခီၣ်ထံးတီၢ်သံအမါတီၢ်သံအဖိနာ်က့သ့ၣ် မတၤမးတခဲဘၣ်နီၤ. ပကတဲ ပှၤတဂၤန့ၣ်တီၢ်အမါ ပှၤတဂၤန့ၣ်တီၢ်အဖိဆူၣ်မး ကန့ၣ်လီၤမ့ၢ်ဧါနီၤ. ဘၣ်မနုၤဃိလဲၣ် ပှၤဟံၣ်ဖိဃီဖိပတလဲၤမၤၡိးဘၣ်မ့ၢ်ဧါ. ဘၣ်ဆၣ်ဒီးအမဲရကၤဝဲအံၤတန့ၢ်ဘၣ်နီၤ. အဝဲန့ၣ် နမ့ၢ်ထံၣ်ဝဲဒၣ်ပှၤတဂၤဂၤမၤဒၢအဖိမါန့ၣ် နဘၣ်တဲ နဘၣ်ကိးပလံးနီၤ. နမ့ၢ်တကိးဘၣ်န့ၣ် ကဲထီၣ်ဒၣ်နတၢ်ကမၣ်သ့နီၤ. ဒီးပှၤတဂၤမ့ၢ်သံဘၣ်ဖုးဒီး ပှၤမ့ၢ်သ့ၣ်ညါထွဲလၢ နသ့ၣ်ညါနတတဲပလံးဘၣ်နီၤ. အဃိန့ၣ်နီၤ မၤဒၢဖိ မၤဒၢမါသ့ၣ် မၤဒၢဝၤသ့ၣ်တန့ၢ်ဘၣ်နီၤ. အဃိန့ၣ် တမ့ၢ်ထဲလၢပိာ်ခွါမၤဒၢအပိာ်မုၣ်မၤဒၢတၢ်အိၣ်က့နီၤ. အဃိန့ၣ်နီၤ တၢ်မၤဒၢတၢ်သူဝဲဒၣ်တၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤန့ၣ် မ့ၢ်ဝဲဒၣ် တၢ်မူတၢ်ရၤနီၤ crime တခါနီၤ. ဒ်သိး တမ့ၢ်ထဲလၢမၤဒၢလၢနီၢ်ခိဘၣ်နီၤ, ဒ်သိးအဝဲန့ၣ် emotionally နီၤ, ဒ်သိးပှၤကတိၤဆါနၤနီၤ, ပှၤပိာ်ခွါတနီၤကတိၤဆါအမါအိၣ်နီၤ, ပှၤတဲပျးယၤယသ့ၣ်ညါနီၤ, အဃိသတးန့ၣ် တၢ်ဝဲန့ၣ်န့ၣ်မ့ၢ်စ့ၢ်ကီးဒၣ် ပှၤမၤဆါနၤလီၤမ့ၢ်နီၤ, ကတိၤဆါနၤမ့ၢ်ဂ့ၤသ့ၣ်နီၤ, တၢ်ကတိၤလၢအတကြၢးတဘၣ်သ့ၣ်မ့ၢ်ဂ့ၤနီၤ, မ့ၢ်ဝံၤန့ၣ်နီၤ မံဃုာ်န့ၢ်ဆူၣ်နၤနီၤ, ဒ်သိးနနီၢ်ဒီမါဝၤဒၣ်လဲာ်န့ၣ် နမါမ့ၢ်တအဲၣ်မံဃုာ်ဘၣ်န့ၣ် နမံဃုာ်န့ၢ်ဆူၣ်အီၤတသ့ဘၣ်. နမ့ၢ်မံဃုာ်န့ၢ်ဆူၣ်အီၤန့ၣ် နမါတဝဲလိာ်ကွီၢ်နၤသ့နီၤ, ကိးဝဲဒၣ်လၢ marital rape နီၤ, စံးတၢ်န့ၣ် နီၢ်ဒီမါဝၤတၢ်ဖီၣ်ဆူၣ်လိာ်သး. အဃိသတးန့ၣ် အမဲရကၤဝဲနီၤ, အဃိန့ၣ် နီၢ်ဒီမါဝၤဒၣ်လဲာ်န့ၣ်နီၤ နမၤဆူၣ်လိာ်သးတသ့ဘၣ်နီၤ, အဝဲန့ၣ် တၢ်ဘျၢအိၣ်ဝဲဒၣ်, မ့ၢ်ဝံၤန့ၣ်နီၤ financially harm your partner နီၤ, ဒ်သိးအဝဲန့ၣ်နမၤ တမ့ၢ်ထဲလီၤလၢအဝဲန့ၣ် မၤဘၣ်ဒိလၢတၢ်စံးတၢ်ကတိၤနီၢ်ခိနီၢ်ခီတၢ်န့ၣ်ဘၣ်, ဘၣ်ဃးလၢကျိၣ်စ့တပၤနီၤ, ဒ်သိးနဟံးနဝၤတဂၤနီၤ နမၤတၢ်လဲလိာ် နဝၤလဲၤလၢ casino လဲလိာ်နီၤ, နကျိၣ်နစ့နတထံၣ်နီတဘၣ်ဘၣ်နီၤ, တၢ်ဝဲန့ၣ် အဝဲန့ၣ် ကဲဝဲဒၣ်ဒ်သိး abuse နီၤ, ပှၤမၤဆူးမၤဆါနၤစ့ၢ်ကီးလီၤမ့ၢ်နီၤ. အဃိန့ၣ် marital rape or forcing a spouse to have sex without consent is illegal နီၤ. အဃိန့ၣ် နီၢ်ဒီမါဝၤ မံဃုန့ၢ်ဆူၣ်လိာ်သး ကန့ၣ်သ့ၣ်န့ၣ် illegal တဖိးတဲစၢ်ဘၣ်နီၤ. ဒ်သိးနမါဂ့ၤနဝၤဂ့ၤ မ့ၢ်တအဲၣ်ဒိးမံဃုာ်ဘၣ်န့ၣ် နမၤဆူၣ်အီၤတသ့ဘၣ်. နမ့ၢ်မၤဆူၣ်အီၤန့ၣ် အဝဲလိၣ်ကွီၢ်နၤလၢ ကီၢ်ဘျီၣ်ဒၣ်ဝဲသ့နီၤ ထဲန့ၣ်ညါနီၤ. အဃိန့ၣ် အဝဲန့ၣ်ဘၣ်ဃးဝဲဒၣ်လၢ အဝဲန့ၣ် marriage နီၤ တၢ် ဆီဟံၣ်ဆီဃီနီၤ ဒီးတၢ်အိၣ်ဃုာ်နီၤ. ဆူညါတခါန့ၣ် housing ပတချုးဟဲလၢအမဲရကၤခါန့ၣ်နီၤ ဘၣ်ယိၣ်လၢကကဲထီၣ် homeless လဲၤလူလီၤ. အိၣ်ပှဲၤဂၤလဲၣ်. သုလဲၤထီၣ်တၢ်မၤလိန့ၣ် သုဘၣ်ယိၣ်ရၣ်ကဲဧါ, ပှၤမၤလိဘၣ် လဲၤလၢအမဲရကၤန့ၣ် ဘၣ်ဟ့ၣ်မ့ၣ်အူလဲၤထံလဲၤဘၣ်မၤ ဆိကမိၣ်တၢ်အံၤဒ်တဲပှၤကျီတဘၣ်ဘၣ်အံၤနီၤ, လဲၤတုၤလၢအမဲရကၤ ကကဲထီၣ်ဘၣ်ဖု homeless မး မ့ၢ်ဧါ. ယဘၣ်ယိၣ်က့နီၤ. အဃိန့ၣ် housing ဘၣ်ဃးလၢဟံၣ်ဃီန့ၣ် တၢ်ဘျုးအိၣ်ဒ်လဲၣ်နီၤ. နကဘၣ်ဟ့ၣ်ဝဲဒၣ် နဟံၣ်လဲမ့ၢ်ဂ့ၤနီၤ, န apartment လဲမ့ၢ်ဂ့ၤ, ဘၣ်ဆၢဘၣ်ကတီၢ်ဒၣ်ဝဲနီၤ. ဒီးနကဘၣ်မၤပိာ်ထွဲဝဲဒၣ် နငါအိၣ်ဝဲဒၣ်ဟံၣ်လဲဃီလဲအတၢ်ဘျၢနီၤ, နဘၣ်မၤပိာ်ထွဲအဃိန့ၣ် နမ့ၢ်လဲၤငါအိၣ်လံန့ၣ် ပှၤကဟ့ၣ်လီၤနၤစးဆိမ့ၢ်ဧါနီၤ. မၤမူနီၣ်လၢနဖးနီၤ, ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် နမ့ၢ်တစဲးဘၣ်န့ၣ် တဘၣ်ငါဟံၣ်တဖျၢၣ်န့ၣ်တဂ့ၤနီၤ. အဒိ ပှၤကကွဲးလီၤန့ၢ်နၤလၢ okay တၢ်မ့ၢ်ဟးဂီၤတမံၤမံၤန့ၣ် နဘၣ်ဘှီခဲလၢာ်နီၤ, မ့ၣ်အူဖျၢၣ်မ့ၢ်ဟးဂီၤ နဘၣ်လီၤခဲလၢာ်, နမ့ၢ်စံၣ်လီၤန့ၣ် အဝဲန့ၣ် န deposit ပှၤတဟ့ၣ်က့ၤနၤဘၣ်, မဲာ်ညါတၢ်မ့ၢ်ဟးဂီၤန့ၣ် ပှၤကဃ့နၤသၢမၢလွံၢ်မၢအဒိမ့ၢ်နီၤ, တၢ်ကန့ၣ်သ့ၣ် ပှၤကွဲးဝဲဒၣ်ကြီသ့နီၤ. အဃိန့ၣ် နမ့ၢ်လဲၤငါအိၣ်ဟံၣ်န့ၣ် အရ့ဒိၣ်ဝဲဒၣ်လၢနဖးဝဲဒၣ်န lease တဘ့ၣ်န့ၣ်နီၤ, တချုးန sign လီၤဒံးဘၣ်န့ၣ်နီၤ, အဝဲန့ၣ် landlord တဂၤန့ၣ် အတၢ်ဘျၢအိၣ်ဒ်လဲၣ် နကသ့ၣ်ညါဝဲဒၣ်နီၤ. ဒ်သိးဟံၣ်တနီၤန့ၣ် နကၠီၣ်ဝဲဒၣ်ထွံၣ်ဧါ နဆၣ်ဖိကီၢ်ဖိတန့ၢ်ဘၣ်မ့ၢ်ဧါ, ကန့ၣ်ကအိၣ်နီၤ. အဃိန့ၣ် ဘၣ်ဃးလၢဟံၣ်တၢ်ဘျၢ တၢ်သိၣ်တၢ်သီတၢ်ဘျၢနီၤ, you must not disturb neighbor နီၤ, နမ့ၢ်သိးဝံသဲကလၤစ့ၢ်ကီးန့ၣ် ပှၤကိးနၤပလံးသ့နီၤ, နအိၣ်လၢဟံၣ်လၢဃီ နကစၢ် apartment ဝံၤနာ်က့ နသီၣ်ဒိၣ်တလၢနီၤ, န party ဒီးနၤနီၤ, နအ့ၣ်လိာ်ဝၣ်လိာ် နထူလိာ်တီၢ်လိာ်သးနီၤ, ပှၤကိးနၤပလံးသ့နီၤ. အဃိန့ၣ် နမၤသိးဝံသဲကလၤတၢ်တသ့ဘၣ်. Trespassing is against the law နီၤ, trespassing န့ၣ်နီၤ နလဲၤနုာ်လၢပှၤဟံၣ်ပှၤဃီမ့ၢ်ဂ့ၤ, ပှၤကရၢၢ်ပူၤမ့ၢ်ဂ့ၤနီၤ, တသ့ဘၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လၢအတဖိးသဲစးနီၤ. အဃိန့ၣ် လၢပဟဲအိၣ်လၢမၤစၢၤယၤဘျီန့ၣ် ပဝဲပှၤကညီရှဲန့ၣ်ယၤ ပလီၤလူသံနီၤ, ဘၣ်ဃးလၢတၢ်အီၣ်တၢ်အီန့ၣ်ယၤ ပလဲၤဒဲဝဲဒၣ်တၢ်ပျိၣ်တခါန့ၣ်မ့ၢ် ပှၤဆးလၢဝါမးကဲယၤ တၢ်ပျိၣ်ခါန့ၣ်ယၤ အထီၣ်ဝဲဒၣ်လၢပှၤစံၣ်ပျီပူၤ အထီၣ်ဝဲဒၣ်လၢပှၤဘုခ့ကျီၢ်ပူၤန့ၣ် ပလဲၤဒဲဆူၣ်မးနီၤ. အနီၢ်ကီၢ်န့ၣ် ပလဲၤနုာ်လၢပှၤတၢ်လီၢ်တသ့ဘၣ်နီၤ, ပှၤမ့ၢ်ခးသံပှၤပၢနီၤ, အဃိသတးန့ၣ် ပလီၢ်သးနီၤ ဟးနုာ်ကြီဝဲဒၣ်လၢပှၤကရၢၢ်ပူၤတဂ့ၤနီၤ, ခီဖျိလၢနဘၣ်သးလဲၤဒဲအီၣ်ဝဲဒၣ်ကံၤကူၣ်ဒိအတၢ်ဒိးအဃိသတးန့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လၢအတဖိးသဲစးဘၣ်. Okay, housing ဒီးဆူညါတခါန့ၣ် animal and hunting နီၤ, ဘၣ်ဃးဝဲဒၣ်လၢဆၣ်ဖိကီၢ်ဖိဒီး တၢ်ခးအီၣ်ဒၣ်နီၤ. ယတဲယခိၣ်ဘှံးခၣ်ဘှံးညါလီၤ. တဲဝံၤနီၤ ဘူးကလၢာ်လံနီၤ, okay အရ့ဒိၣ်နီၤ. Animals and hunting နီၤ, ဘၣ်ဃးဒၣ်လၢဆၣ်ဖိကီၢ်ဖိန့ၣ်နီၤ နကဘၣ်အိၣ်ဝဲဒၣ်လၢ license လၢနကလဲၤခးအီၣ်ဝဲဒၣ်တၢ်မံၤလၢ်နီၤ. အဃိန့ၣ် license တခါန့ၣ် လၢ Minnesota ယကစၢ်ဧၢ ပှၤမ့ၢ်မၢယမၤဒ် license န့ၣ်ယၤ ပှၤဟ့ၣ်ကီးနၤစ့တပီၢ်နီၤ. နဘၣ်ဆ့ၣ်နီၤမၤညါစးထီၣ်လၢမုၢ်တဝါတုၤလၢမုၢ်လီၤနုာ်န့ၣ်ယၤ မ့ၢ်ဝံၤနဘၣ်ဒိစဲဝဲနီၤ နီၤ. အဃိသတးန့ၣ် ပှၤတဲမၤန့ၢ် သရၣ်မုၣ်မၤန့ၢ် license ဟ့ၣ်နၤစ့တပီၢ် န့ၢ်ယၤခံပီၢ်မးန့ၣ် မၤတကဲဘၣ်နီၤ, ဆ့ၣ်နီၤဒီနံၤမၤတပ့ၢ်ဒီး နဒိစဲကဘၣ်ဘၣ်ယံၤမး. အဃိန့ၣ် မ့ၢ်ဘၣ်တဲန့ၣ် ပှၤဘၣ်ဟ့ၣ်ဝဲဒၣ်သၢပီၢ် ကစၢ်မၤဘၣ်ဆၢန့ၣ်ဝံၤယၤနီၤ, ဆ့ၣ်နီၤတကဲဘၣ် ယအဲၣ်ဒိးစံးန့ၣ်. မ့ၢ်ဝံၤန့ၣ် it is illegal to slaughter an animal outside your private home နီၤ. လၢနကစၢ်ဟံၣ်မဲာ်ညါတဝဲန့ၣ် နမၤသံဝဲဒၣ်ဆၣ်ဖိကီၢ်ဖိတန့ၢ်ဘၣ်နီၤ. အဃိသတးန့ၣ် သုလဲၤပှ့ၤဝဲဒၣ်ထီၣ်သ့ၣ်ဧါ ကျီပနၢ်သ့ၣ်ဧါနီၤ, သုလဲၤမၤဝဲဒၣ်လၢသုပှ့ၤအလီၢ်နီၤ. မ့ၢ်ဝံၤန့ၣ် ဟဲက့ၤကၠီၣ်နီၤ, အဝဲန့ၣ်မၤလီၤတၢ်ဂီၤသ့ၣ်လၢသုဟံၣ်ခီၣ်ထံးတဂ့ၤနီၤ, ကလၤဝါကကိးန့ၢ်သုပလံးကနီၤ. အဃိန့ၣ် ကလၤဝါသ့ၣ်နာ်က့ရၤက့လီၤနီၤ. အဃိန့ၣ် နမၤသံဝဲဒၣ်ဆၣ်ဖိကီၢ်ဖိလၢနဟံၣ်ခီၣ်ထံးတသ့ဘၣ်နီၤ, အဝဲန့ၣ် illegal နီၤ, အတဖိးသဲစးဘၣ်နီၤ. ဒီးဆူညါတခါန့ၣ် animal cruelty and neglect are against the law နီၤ. တၢ်မၤဆါဝဲဒၣ်ဆၣ်ဖိကီၢ်ဖိနီၤ, အဝဲန့ၣ်မ့ၢ်ဒၣ်တၢ်လၢ အထီဒါဒၣ်တၢ်သိၣ်တၢ်သီတၢ်ဘျၢနီၤ. အဃိသတးန့ၣ်နီၤ အါစုအါဘျီန့ၣ် ယထံၣ်ဒၣ်ပှၤမ့ၢ်လဲၤမၤအီၣ်ထီကျီၢ်သ့ၣ် ပှၤ live လီၤနီၤ, ဟး live လီၤကျီတဂ့ၤနီၤ, ဘၣ်မနုၤဃိလဲၣ်နီၤ, ပှၤတနီၤနီၤလၢ ယဆိကမိၣ်န့ၣ် သု Facebook page န့ၣ် ကအိၣ်ထဲပှၤကညီအဃိန့ၣ်နီၤ တဘၣ်နီတမံၤ. ကလၤဝါလၢအဝဲသ့ၣ် ပှၤမၤသံဆၣ်ဖိကီၢ်ဖိန့ၣ် အဝဲသ့ၣ်ထီဒါဝဲန့ၣ်အိၣ်နီၤ, ဒီးအဝဲသ့ၣ်ကထံၣ်ဝဲဒၣ်လၢနမၤအၢမၤနးဆၣ်ဖိကီၢ်ဖိမ့ၢ်နီၤ. အဃိသတးန့ၣ် ပှၤကွၢ်သးတမုာ်ဘၣ် မ့တမ့ၢ်ဘၣ်ကိးနၤပလံးကဲထီၣ်သ့နီၤ. အဃိန့ၣ် သုမ့ၢ်လဲၤမၤအီၤထီၣ်သ့ၣ်မနုၤ အသွံၣ်လီၤကၠီၤလီၤနီၤ, ပှၤ live လီၤ ယကွၢ်တန့ၢ်လဲၣ်နီၤ. ဘၣ်မနုၤဃိ ဆၣ်ဖိကီၢ်ဖိ ယအီၣ်နီၤ, ယအီၣ်နာ်က့ တၢ်ဖံးတၢ်ညၣ်နာ်က့သ့ၣ် ဘၣ်ဃးလၢအသွံၣ်ကၠီၤဝံၤကန့ၣ်နီၤ, မၤလၢ live ဝံၤခါနီၤ ယကွၢ်ဝဲန့ၣ် တဖျါဃံဖျါလၤဘၣ်မ့ၢ်နီၤ. အဃိသတးန့ၣ် ပလီၢ်သးနီၤ animal cruelty န့ၣ် အတဖိးသဲစးဘၣ်အဃိန့ၣ်နီၤ ဆၣ်ဖိကီၢ်ဖိဖဲလဲၣ်တကလုာ်န့ၣ် ပှၤတဲဘၣ်နီၤ, နမၤအၢမၤနးဆၣ်ဖိကီၢ်ဖိန့ၣ်နီၤ အကဲတဖိးသဲစးဘၣ်မ့ၢ်နီၤ. အဃိန့ၣ် မ့ၢ်နီၤ ပလဲၤပှ့ၤအီၤ ပအီၣ်တၢ်ဖံးတၢ်ညၣ်န့ၣ် ပလဲၤပှ့ၤအီၤ လဲၤမၤလၢဖဲန့ၣ် ကဆှဲကဆှီမ့ၢ်မၤဟဲက့ၤကၠီၣ်မ့ၢ်နီၤ, မၤလီၤဒီးကျီၢ်ပနၢ်ဒီးသွံၣ်ထံလီၤနီၤ, ပှၤကညီဖိအါတက့ၢ်နီၤ. အဃိန့ၣ် ယကွၢ်တဘူၣ်ဘၣ်နီၤ. Okay, ဆူညါတခါန့ၣ် medical နီၤ, ဘၣ်ဃးဝဲဒၣ်လၢဆူးချ့တပၤနီၤ. Medical တဝဲန့ၣ်နီၤ, you cannot access someone health record နီၤ. ပှၤတဂၤတၢ်ဆူးချ့အ record တဝဲန့ၣ်နီၤ နလဲၤမၤန့ၣ်တသ့ဘၣ်နီၤ, အတဖိးသဲစးဘၣ်. ဘၣ်မနုၤဃိလဲၣ်, နလူၤသံကွၢ်ဒၣ် ပှၤတဂၤအံၤအီကသံၣ်မနုၤလဲၣ် တၢ်ဆူးချ့ဒ်လဲၣ်နီၤ, မ့တမ့ၢ်လၢပှၤတဂၤန့ၣ် ဟ့ၣ်နၤတၢ်ခွဲးတၢ်ယာ်န့ၣ် နဟးလူၤစးတန့ၢ်ဘၣ် ဒီးနလဲၤကွၢ်နီၤ နထံၣ်တန့ၢ်ဘၣ် ဒ်သိးပှၤမ့ၢ်သ့ၣ်ညါထွဲအဒိနီၤ ပှၤတဂၤထီၣ်တၢ်ဆါအံၤလၢတၢ်ဂ့ၢ်မနုၤမနုၤဃိလဲၣ် အကစၢ်တဟ့ၣ်ယၤတၢ်ခွဲးတၢ်ယာ်ဘၣ် နာ်က့ ယလဲၤဃုသ့ၣ်ညါဃုထံၣ်န့ၢ်ကန့ၣ် တၢ်လိၣ်ကွၢ်ယၤသ့. ဘၣ်မနုၤဃိလဲၣ်နီၤ, ဘၣ်မနုၤဃိတၢ်ဝဲအံၤန့ၣ် အတဖိးသဲစးလဲၣ်န့ၣ် အကဲဝဲဒၣ်ဒ်သိးပှၤတနီၤနီၤန့ၣ်ယါနီၤ အဘုၣ်သံဝဲဒၣ်ပှၤမ့ၢ်ဂ့ၤနီၤ, ဒ်သိးဟးဃုသ့ၣ်ညါဒၣ်ပှၤတဂၤအံၤန့ၣ် အတၢ်အီတတဲာ်ဒီးအီၤလၢတၢ်မနုၤမနုၤဒီး ဘုၣ်သံဝဲဒၣ်အီၤ ဒုးအီကသံၣ်လၢအတဖိး ကန့ၣ်သ့ၣ်ကဲထီၣ်သ့မ့ၢ်နီၤ. အဃိန့ၣ် ပှၤ medical record န့ၣ်နီၤ ကဘၣ်အိၣ်ဘံၣ်ဘံၣ်ဘၢဘၢလီၤ. ဒ်န့ၣ်အသိးလီၤ န medical record န့ၣ်က့ ဟးတဲကြီပှၤညီတဂ့ၤနီၤ, ယၤဝဲအံၤန့ၣ် ယအီကသံၣ်ဝဲတၢ်မနုၤမတၤ အဒိပှၤတဂၤလၢအကွၢ်နၤတမုာ်ဘၣ်နီၤ အဘုၣ်သံနၤသ့နီၤ, မ့တမ့ၢ်န့ၣ် အမၤဆူးမၤဆါနၤသ့မ့ၢ်နီၤ. အဃိန့ၣ် be careful နီၤ, ပနာ်ဝဲဒၣ်ပှၤကိးဂၤဒဲးတသ့ဘၣ်နီၤ, အဝဲန့ၣ်ဘၣ်ဃးဒၣ်လၢ medical နီၤ. အဃိန့ၣ် အဝဲန့ၣ် တၢ်သိၣ်တၢ်သီတၢ်ဘျၢအဂၤသ့ၣ်တဖၣ်မ့ၢ်နီၤ, အဂၤလၢပကဘၣ်သ့ၣ်ညါန့ၣ် ကအိၣ်ဒံးဧါနီၤ, ကအိၣ်ဝဲသၢနီၤ, ဒီးကတဲပျးသုစဲးနီၤ. အဝဲန့ၣ် all citizen and immigrant men age 18 between 25 must register with the Selective Service နီၤ. သုမ့မ့ၢ်ဒၣ်ပိာ်ခွါ 18 နံၣ်ဒီး 25 နံၣ်အဘၢၣ်စၢၤန့ၣ် တဘၣ်သးပ့ၤနီၣ် register ဝဲဒၣ် Selective Service တဂ့ၤနီၤ. Service တၢ်တခါန့ၣ် အကဲဒၣ်ဒ်သိးနလဲၤ register နမံၤလၢပှၤမ့ၢ်လိာ်သုးန့ၣ် နကနုာ်လီၤသုးမ့ၢ်နီၤ. ဘၣ်မနုၤဃိလၢအပူၤကွံာ်အမဲရကၤဒုးတၢ်ဟီၣ်ခိၣ်တၢ်ဒုးသၢဘျီခံဘျီလိၣ်ဘၣ်ပှၤသုးဖိဒီဒူၣ်မ့ၢ်. အဃိန့ၣ် နသးနံၣ်ပိာ်ခွါနီၤ, သးနံၣ် 18 နံၣ်ဒီး 25 နံၣ်န့ၣ် သုကဘၣ်လဲၤ register ဝဲဒၣ်, လဲၤ register လၢ post office နီၤ, လၢနအိၣ်တၢ်လီၢ်န့ၣ် ပှၤဆှၢလံာ်အိၣ်လီၤ zip code ခဲလၢာ်နီၤ. အဃိန့ၣ် post office အိၣ်လီၤ လဲၤသံကွၢ်နီၤ, ဒီးလဲၤ register ဝဲဒၣ်ဖဲန့ၣ်. ဆူညါတခါန့ၣ်နီၤ littering is illegal နီၤ, littering စံးတၢ်န့ၣ် နကွံာ်လီၤတၢ်ကမှံၤလၢကျဲကပၤသ့ၣ်န့ၣ် အဝဲန့ၣ်တဖိးသဲစးဘၣ်နီၤ. အဝဲန့ၣ် ဒီးဆူညါတခါန့ၣ် state prohibited disorderly conduct in public နီၤ, ဒ်သိးနမူသံ နဟးဘ့ၣ်ဆ့ဒၢနီၤ, မ့တမ့ၢ်ဒီး နဟးမၤသီၣ်ဝံသဲကလၤတၢ်နီၤ, လၢအဝဲန့ၣ်အ့ၣ်လိာ်သးနီၤ, လၢတၢ်ပျီပူၤန့ၣ် အဝဲန့ၣ် illegal နီၤ, တဖိးသဲစးဘၣ်. ဆူညါတခါန့ၣ်နီၤ jaywalking is illegal in many cities နီၤ, ဝ့ၢ်တဘျုးဖျၢၣ်တဝဲန့ၣ်နီၤ ပှၤခီကျဲအိၣ်မ့ၢ်ဧါနီၤ, ဒီးမ့တမ့ၢ်လၢနခီကျဲ မ့ၣ်အူလါထီၣ်ဒံးဘၣ် နမ့ၢ်ခီကျဲန့ၣ် နန့ၢ်ဘၣ် ticket သ့နီၤ, illegal နီၤ, ပှၤကိးဝဲဒၣ်လၢ jaywalking နီၤ, jaywalking န့ၣ် လၢဝ့ၢ်တနီၤန့ၣ် illegal ဘၣ်ဆၣ်ဒီးယအိၣ်ဝ့ၢ်ဖဲအံၤန့ၣ် ဝ့ၢ်ဖိမ့ၢ်နီၤ, ကွၢ်လီၤကးမ့ၢ်တဟဲဘၣ်န့ၣ် ပစံၣ်အီၤတူတူတူလီၤနီၤ, ဘၣ်ဆၣ်ဒီးမၤကြီတဂ့ၤနီၤ, တၢ်လီၢ်တနီၤနီၤန့ၣ်နီၤ ပတသ့ၣ်ညါတၢ်ဘျၢဘၣ်. ဒီးဆူညါတခါန့ၣ်နီၤ gambling is illegal in many states နီၤ, လၢကီၢ်စဲၣ်တဘျုးဘ့ၣ်တဝဲန့ၣ်နီၤ တၢ်မၤဝဲဒၣ်တၢ်တၤကျိၣ်တၤစ့တဝဲန့ၣ် တဖိးသဲစးဘၣ်နီၤ, ဘၣ်ဆၣ်ဒီးယသ့ၣ်ညါလၢ South Dakota န့ၣ် အ့စ့နီၤ, နလဲၤ casino သ့ၣ်မတၤသ့ၣ်တဘၣ်နီတမံၤဘၣ်ဒီး Minnesota တဝဲန့ၣ် အဝဲက legalize ဝဲဒၣ်တယံာ်ဘၣ်န့ၣ်မ့ၢ်နီၤ, ဒီးအဝဲန့ၣ် gambling န့ၣ် အိၣ်ဒီဒူၣ်အဂၤနီၤ, ယတသ့ၣ်ညါဘၣ်ဒီး ယသ့ၣ်ညါ casino တခါ ယတဂဲၤ gambling နီၤနီၤ, ဒီးဆူညါတခါန့ၣ် giving and receiving bribe is illegal နီၤ, စံးတၢ်န့ၣ် တၢ်ဟ့ၣ် ကိးကလဲၣ်နီၤ, လီၤဂာ်ဒ်သိး bribe န့ၣ် ကဘျံးကဘျၣ်မ့ၢ်နီၤ, တၢ်အီၣ်ကဘျံးကဘျၣ်ဝဲဒၣ်ကျိၣ်စ့မ့ၢ်ဂ့ၤ ကန့ၣ်သ့ၣ်န့ၣ် မ့ၢ်ဝဲဒၣ် illegal နီၤ, ဒီး downloading and sharing music, movie, game, books or other creative work without permission is violating copyright law နီၤ, ဒ်န့ၣ်အသိးလီၤနီၤ, ပဟး share ဝဲဒၣ်ပှၤတၢ်သးဝံၣ် ပဟး download မ့ၢ်ဂ့ၤနီၤ, အဝဲန့ၣ်အထီဒါဝဲဒၣ် copyright နီၤ. အဃိန့ၣ်လၢ YouTube န့ၣ် ပမၤ YouTube channel န့ၣ် တဘျီတခီၣ် ပအဲၣ်ဒိးထၢနုာ်ကီးတၢ်သးဝံၣ်က့နီၤ, ဒီးပတၢ်သးဝံၣ်တအိၣ် ပလဲၤဟံးန့ၢ်ပှၤတၢ်န့ၣ် YouTube တဲဒၣ်လၢတန့ၢ်ဘၣ်နီၤ, ပှၤ block နတၢ်နီၤ, ဘၣ်မနုၤဃိလဲၣ် ပှၤတၢ်သးဝံၣ်မ့ၢ်ဧါ. ဒီးနမ့ၢ်ကွၢ်ဒီးအလိၤညါလီၤမး တၢ်ပှၤတၢ်သးဝံၣ် ပှၤကစၢ်ဘၣ်ထုးထီၣ်ဝဲဒၣ်လၢအခိၣ်နူာ်ဒီးတၢ်ဆၢကတီၢ်နီၤ, နဟံးန share နမၤခီလီတၢ်န့ၣ် တကြၢးက့ဘၣ်မးနီၤ. အဃိန့ၣ် တၢ်ခါဒ် fair လီၤမးမ့ၢ်ဧါ. ဒီးဆူညါတခါန့ၣ် Most citizens require permits to hold special event in public space နီၤ. ဒီးနမ့ၢ်ကမၤဝဲဒၣ် special events လၢ public space န့ၣ် နကဘၣ်မၤန့ၢ်ဝဲဒၣ် permit နီၤ. ဒ်သိးလၢ နကလဲၤမၤတၢ်ဖျီလၢ park ပူၤဧါ, နကလဲၤမၤ picnic ဧါ ကန့ၣ်သ့ၣ် နဘၣ်ဃ့န့ၢ်ဝဲဒၣ် permit သ့ၣ်အိၣ်နီၤ. အဃိန့ၣ် ဆဲးကွၢ်တၢ်လီၢ်တၢ်ကျဲလၢနအိၣ်မးနီၤ. အဃိန့ၣ် နမ့ၢ်ကမၤကမၣ်တၢ်သိၣ်တၢ်သီတၢ်ဘျၢဒီး ဒိးသန့ၤသးမ့ၢ်ဧါနီၤ. တၢ်သိၣ်တၢ်သီလၢအဆံးအဒိၣ်နီၤ, နဘၣ်ဟ့ၣ်ဝဲဒၣ် ticket, နဘၣ်ဟ့ၣ်ဝဲဒၣ်စ့အီၣ်လီဧါနီၤ. မ့တမ့ၢ်နကဘၣ်မၤတၢ်လၢ community ပူၤဧါ, မ့တမ့ၢ်နဘၣ်လီၤဘၣ်ဃိးခံသီသၢသီဧါ, မ့တမ့ၢ်နဘၣ်ထီၣ်ကွီၢ်ဘျီဧါ, တုၤလၢနဘၣ်လီၤဃိာ်ဒိၣ်ဧါနီၤ. အဃိန့ၣ် အိၣ်ဝဲဒၣ်ကလုာ်ကလုာ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် သုဟဲအိၣ်လၢအမဲရကၤဝဲန့ၣ် သုမၤကမၣ်လံဝဲဒၣ်တၢ်သိၣ်တၢ်သီစ့ပှဲၤခါလံလဲၣ်နီၤ. မ့ၢ်ယၤဒ်န့ၢ်ဘၣ် ticket တဘျီခံဘျီနီၤ. ဆိကမိၣ်ယဟဲအိၣ်လၢအမဲရကၤန့ၣ် အနံၣ်ဆံ ယန့ၢ်ဘၣ် ticket န့ၣ် ကနၣ်စး အိၣ်ခံဘျီဘၣ်ယၤလီၤ, ခံဘျီလီၤ. Okay, let's see. ပှၤန့ၢ် DUI ပှဲၤဘျီလဲၣ် ကွဲးလီၤထံၣ်, ပှၤန့ၢ် ticket ပှဲၤဘျီလဲၣ် ဘၣ်လဲၤထီၣ်ခီပှဲၤဘျီလဲၣ်, let's see နီၤ. Hello, Lase, thank you so much for teaching this. You're welcome. Huiri, good evening သရၣ်မုၣ်, good evening, hello. God bless you all, teacher မူမူ, တၢ်ဘျုး တၢ်ဘျုး. No 5G, no baby, always stay alone forever. ကၠီၤပှၢ်, ကၠီၤပှၢ်ဃုမၤသၢ, မုၢ်ကနီၤဒီဒူၣ်နီၤ အမဲရကၤဝဲ, မုၢ်ကနီၤမုၢ်ပှၢ်အံၤသ့ၣ်နီၤ ဃု, မ့ၢ်န့ၢ်ဘၣ်မုၢ်ပှၢ်ဒီး တလိၣ်တ့ဖိလၢၤဘၣ်ယၤနီၤ. ကီၢ်သဘျ့ me DUI two times already. Oh my god. အီလၢသံတဂ့ၤနၢ်ဟူဧါ. မ့ၢ်အီန့ၣ်အီလၢကစၢ်ဟံၣ်အီၤ, ယၤန့ၣ်တဘျီတခီၣ်ယအီပၠီဒိဝဲ ယၤန့ၣ်တအိၣ်တကွံာ်ခံကွံာ်လီၤမ့ၢ်နီၤ, တမ့ၢ်ယအီမူသးတသ့ဘၣ်, ယၤန့ၣ်တအီမူသးလုၢ်ကိလုၢ်ကပၤဘၣ်မ့ၢ်နီၤ, နာ်က့သ့ၣ်အီပၠီဒိယၤန့ၣ်လီၤမ့ၢ်နီၤ. သုမ့ၢ်အီဒီးအီလၢဟံၣ်လၢဃီယၤနီၤ, ဟးထီၣ်က့ၤလီၤဟးနီၣ်ကါတဂ့ၤနီၤ, နဘၣ်ပလီၢ်သးမ့ၢ် တၢ်ဝဲအံၤန့ၣ် လီၤပျံၤဖးဒိၣ်နီၤ, နဟးတဲာ်ဘၣ်သံပှၤဒံပှၤဖိဒီး နဟးတဲာ်သံဘၣ်ပှၤသ့မ့ၢ်နီၤ, အဃိန့ၣ် တၢ်လၢနမူသံအီၤန့ၣ် နခိၣ်နူာ်တဝဲန့ၣ် တ function မူနီၣ်လၢၤဘၣ်နီၤ, အဃိန့ၣ် ပလီၢ်သး, ယမ့ၢ်ထံၣ်ဒီးပှၤမူသံနီၣ်ကါန့ၣ် အကစၢ်အၢနီၤ ပှၢ်ပှၢ်ပှံၢ်ထီၣ်တကဲဘၣ်, ဘၣ်မနုၤဃိလဲၣ် လီၤပျံၤဒိၣ်မး, နကစၢ်အဂီၢ်လီၤပျံၤယပှၤအဂီၢ်နီၤ လီၤပျံၤက့နီၤ. Hola, ¿cómo está? တတဲ Spanish နီတဘျီဘၣ်. Mulove, thank you for sharing. You're welcome. Because of Mumu A and Wa, face pay Karen and Karen kill each other. တဲဝဲဒၣ်လၢယမၤသံပှၤကညီဖိနီၤ, အဃိန့ၣ် အုၣ်နတၢ်ကဘျံးကဘျၣ်လၢပှၤလၢနဃၢၤအဂ့ၤတဂ့ၤနီၤ, နတၢ်ဒဲးဘးဝဲန့ၣ် ကလူၤပိာ်နခံနီၤ, တၢ်ကတိၤလၢနစံးကတိၤလၢအတမ့ၢ်တတီဘၣ်နီၤ, အဃိန့ၣ် တဘျီညါအံၤန့ၣ် ယတဲအါသုလၢၤဘၣ်နီၤ, သုအဲၣ်ဒိးလံၣ်အီၤလီၤဒၣ်သ့ၣ်တဲဟီတဲဟီ, တၢ်ဒဲးဘးန့ၣ် တအိၣ်လၢယလိၤဘၣ်, ယမ့ၢ်တမၤန့ၣ် တၢ်ဒဲးဘးတအိၣ်ဘၣ်နီၤ, သုတဲဖဲလဲၣ်တဲနီၤ. လၢာ်သီ it is true, sweet sis. Thank you. Hi. I did it. Say cop took me 3 days in jail. နလီၤဘၣ်ထီၣ်သၢသီညါကၢ်, လဲၤမံလၢဃိာ်ပူၤမၤသးဒ်လဲၣ်, ပှၤဒုးအီၣ်နၤပိာ်မီၤဧါ, လၢဃိာ်ပူၤန့ၣ် internet အိၣ်ကဲဧါ, ယဆိကမိၣ် internet တအိၣ်ဘၣ်နီၤ, လဲၤမံသၢသီဒ်ကစၢ်ဧၢနီၤ, သၢသီညါနီၤ, သၢသီညါနီၤ, တၢ်ကရၢ်သ့ၣ်နီၤ, လီၤဘဲမ့ၤယၤနီၤ, လၢညါပှၤလီၤဘၣ်ထီၣ်တဂၤက့ဖဲအံၤန့ၣ်, ပှၤလဲၤထၢနုာ်နၤ, အလီၤဘဲမ့ၤယၤ ဘၣ်သးအီၣ်မ့ၤမး. You got a fishing ticket? Oi, make sure you got fishing ticket လၢအံၤနီၤ, အဝဲ ဒုးသ့ၣ်နီၣ်သ့ၣ်နီၤ, တၢ်ကိးခါလံနီၤ, လဲၤတခွဲညါဒီးပလီၢ်သးက့နီၤ, ညါတနီၤနီၤန့ၣ် နခွဲန့ၢ်ဒၣ်လၢအလ့မ့ၢ်မ့ၢ်ဧါ, ပှၤကညီမ့ၢ်လဲၤတခွဲညါန့ၣ် အလီၤဂာ်လၢ ခဲမိၢ်တနံၤန့ၣ် အတအီၣ်လၢညါဘၣ်, ကလဲၤခွဲဝဲဒၣ်လၢာ်ကၠီပျီလီၤနီၤ. လၢညါန့ၣ်မၤစၢၤန့ၣ်ယၤ ညါအိၣ်ဒီဒူၣ် ဘၣ်မနုၤဃိလဲၣ် ကလၤဝါအိၣ်မးနီၤ, ပှၤကညီဖိက ကလၤဝါသ့ၣ်အဝဲသ့ၣ်လဲၤတခွဲညါယၤ, ခွဲဝဲဒၣ်တဘျီန့ၣ် ခံဘ့ၣ်သၢဘ့ၣ်လၢအီၣ်ဝဲအကစၢ်ဟံၣ်ဖိဃီဖိတဘျီဃီလီၤ. ပှၤကညီဒုးတမ့ၢ်ကန့ၣ်ဘၣ်နီၤ. ပှ့ၤပာ်ဝဲဒၣ်အဝဲန့ၣ် ယကဲသ့ၣ်သၣ်နီၤ, သူယ့ဖးဒိၣ်ဂၤန့ၣ်တဖျၢၣ်နီၤ, လဲၤတခွဲညါနီၤ, လဲၤဒီးဖိဒီးမါမံၤပှၢ်ခ့နဲယီဖးလီၤ. မ့ၢ်ဝဲန့ၣ် ကကၠီညါဒီဒူၣ်နီၤ. ပအီၣ်လုၢ်ကိလုၢ်ကပၤတၢ်နီၤ, တၢ်ဝဲန့ၣ်န့ၣ် တၢ်စံးဝဲဒၣ်လၢတၢ်အီၣ်လုၢ်ကိလုၢ်ကပၤနီၤ. အဃိန့ၣ် ညၣ်န့ၣ်ယၤနီၤ က့ၤပာ်လၢတူၢ်ယိာ်ယၤ တဘဲက့ၤဘၣ်နီၤ. အဃိန့ၣ် လဲၤခွဲးအီၣ်တဘျီဂီၤတဘျီဂီၤမၢ်နီၤ ပာ်ဒံထီၣ်ဖိထီၣ်ဖှီၣ်ဒီးယၤမ့ၢ်ဘၣ်နီၤ. ပှၤကညီဖိလၢမၤစၢၤဒ်ကစၢ်ဧၢနီၤ ပှၤကညီအိၣ်လၢ Texas နီၤ, sorry, Texas ယကွၢ်လီၤ Texas, ပှၤကညီအိၣ်လၢ Saint Paul သ့ၣ်နာ်က့ယၤ ဟဲလီၤညါနီၤ, လၢ South Dakota ဟဲလီၤညါ, ဟဲတခွဲးဖိညၣ်လၢမၤစၢၤညၣ်အါမၢ်နီၤ. အဃိသတးန့ၣ် တၢ်လၢ Saint Paul ပှၤကညီအါဝဲတခွဲးလၢာ်နီၤ ဒီးမိၢ်သ့ၣ်နီၤ. အဃိန့ၣ် ယဆိကမိၣ်တၢ်ခါန့ၣ်ဒ် ပကဘၣ်မၤဂ့ၤထီၣ်လုၢ်လၢ်စဲးနီၤ, ခွဲးဖဲဒၣ်အီၣ်န့ၢ်အီၣ်သ့ဘၣ်ယၤနီၤ, ခွဲးပသ့ညါညါထံန့ၣ်နီၤ, ပာ်ဃုာ်ဒီးယဝၤလီၤနီၤ. ကစၢ်လဲၤတခွဲးညါညါ ဟဲက့ၤကၠီၤညါညါပှဲၤလၢဘိတဖျၢၣ်ဖျၢၣ်န့ၣ် ယသးထီၣ်တၢ်ဒ် ဘၣ်မနုၤဃိလဲၣ်, ဘၣ်ဝးညါကုယဝးတကဲဘၣ်, ယီၢ်ဒ့ဆါမၢ်နီၤ. အဃိသတးန့ၣ် လဲၤတခွဲးညါတဂ့ၤ နမ့ၢ်လဲၤတခွဲးညါန့ၣ် နကစၢ်ဟဲက့ၤမၤပျဲမၤယၤနီတစဲးဘၣ်, သးဘၣ်အၢနီၤ. ယၤန့ၣ် ယအီၣ်ညၣ်တဘဲထဲန့ၣ်က့ဘၣ်, ဘျီဒ်န့ၣ် ယတခွဲးညၣ်တမုာ်က့ဘၣ်နီၤ, ယဟးဆ့ၣ်နီၤလၢတၢ်ကိးကျါတမုာ်က့ဘၣ်နီၤ. ဘၣ်မနုၤဃိလဲၣ် ညၣ်မ့ၢ်သူဝဲန့ၣ် လီၤဂာ်လၢကီၢ်လၤသူမုၢ်ဒိၣ်ထီၣ်ဒိၣ်ထီၣ်နီၤ အဃိန့ၣ် One ticket when visiting Minnesota, my first trip there. အီ မ့ၢ်ဧါ ထံခုၣ်ၡံ လၢခံန့ၣ်ဟဲလၢၤဘၣ်နီၤ. ယၤန့ၣ်ယၤ အနီၢ်ကီၢ်န့ၣ် ယ ticket ကြၢးန့ၢ်တဘျုးဘျီနီၤ, ယနီၣ်ညါကါန့ၣ် speed limit န့ၣ် ပှၤဟ့ၣ် 60 နီၣ်ညါ 80 80 ပလဲၤမ့ၢ်ကွၢ်နုာ်လီၤယၤန့ၣ် ယပာ်လီၤအဲၣ်သးမ့ၢ်နီၤ, ပာ်လီၤသးဒ်သိးလၢအဝဲန့ၣ် ပှၤတသ့ၣ်ညါတၢ်ဘၣ် တဲကလီၤဝါတဘၣ်ကဲဆိဘၣ်နီၤ, နီၢ်ဆံးဆံးဖိလီၤနီၤ, အဝဲန့ၣ်လီၤအဲၣ်လီၤကွံလီၤနီၤ. ပလဲၤဟဲကွၢ်လီၤယၤထံၣ်န့ၣ် ပလဲၤတဲဒၣ် အဝဲန့ၣ် slow down, okay, be safe, okay, just give you warning only. အဲလဲၣ်နီၤ, ကဲ warning န့ၣ် တဘျုးဘျီ တနံၣ်န့ၣ်ယၤအံၤန့ၢ်ဘၣ် warning ခံဘျီသၢဘျီ တနံၣ်န့ၣ်ခံဘျီသၢဘျီ ယနီၢ်ကါအါတက့ၢ်အီၤဒ်န့ၣ် အိၣ်လၢမၤရှဲလဲၤထီၣ် Saint Paul န့ၣ် အကျဲသ့ၣ်န့ၣ်ယၤ တၢ်ပျီလီၤထံဧါ နီၢ်ဆူၣ်ရၣ်နီၤ, န့ၣ် မ့ၢ်တုၤလၢဝ့ၢ်ဝဲန့ၣ် ကစၢ်ဧၢကါအါနီၤ တဘျီတခီၣ်န့ၣ် ဘူးကယီၢ်သးဒီး Peter လၢ Texas shooting နီၤ ပှၤလဲၤခးအီၣ်ဒၣ်နီၤ ယဘၣ်သးအီၣ်ညါဝဲန့ၣ် ထွံၣ်မံၤညၣ်နီၤ, ဘၣ်သးထွံၣ်မံၤညၣ်နီၤ. Never get ticket in my state, but in Minnesota နီၤ. ကီၢ်စဲၣ်တနီၤနီၤန့ၣ်ယၤ တၢ်လီၢ်တနီၤနီၤန့ၣ်ယၤ လၢပလံးန့ၣ် အိၣ်ခူသူၣ်ဝဲနီၤ နတထံၣ်အီၤဘၣ် နလဲၤဖျးထံၣ်ဝဲန့ၣ် အဝဲလူၤပိာ်နခံနီၤ ကျ့ရၣ်နီၤ အိၣ်က့နီၤ ပလံးမၤအီၣ်က့န့ၣ်ယၤ အိၣ်ခူအိၣ်ခိးဒၣ်လၢကျဲကပၤန့ၣ်ယၤ န့ၣ် နကွၢ်တဖျါဘၣ်ထံၣ်ဧါ နလဲၤဘၣ်န့ၣ်န့ၣ် န speed ဒီးထံၣ်ဝဲန့ၣ် ပှၢ်ပှၢ် ဝံဝံဝံ အသီလံနီၤ. Alright ဒီပုၢ်ဝဲၢ်သ့ၣ်နီၤ တဟါညါအံၤဒ် နီၢ်ကီၢ်ဒ်ယကတဲပျးသုတၢ်န့ၣ် အိၣ်ခံခါသၢခါနာ်က့ ခီဖျိလၢ အဝဲန့ၣ် တၢ်ဆၢကတီၢ်လဲၤထီလံမ့ၢ်နီၤ အဃိန့ၣ် ယၤနာ်က့သ့ၣ် ယဟၢဖၢလီၤဘဲက့နီၤ ယတဲမ့ၢ်ထီၣ်ဘၣ်တနၣ်ရံၣ်အီၤန့ၣ် ယဟၢဖၢလီၤခိၣ်ဃိလီၤ အဃိန့ၣ် ယကက့ၤဃုအီၣ်တၢ်လီၤနီၤ ပကထံၣ်လိာ်သးလၢခဲမုၢ်ဆ့ၣ် အဃိန့ၣ် ပဟဲအိၣ်လၢအမဲရကၤဝဲအံၤန့ၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ် အမ့ၢ်ဆံးဒၣ်လဲာ်နီၤ အမ့ၢ်ဆံးဒၣ်လဲာ်န့ၣ် အဝဲဘၣ်တရံးပှၤလၢကျဲသ့အမျိုးမျိုးအဃိန့ၣ် ပလီၢ်သးဒီးပဖိသ့ၣ်တဖၣ်န့ၣ် သိၣ်လိအီၤနီၤ ယအဲၣ်ဒိးဝဲဒၣ်လၢပှၤကိးဂၤဒဲးတဝဲ အတၢ်အိၣ်မူလၢအမဲရကၤပူၤကလဲၤထီၣ်လဲၤထီဝဲဒၣ်နီၤ ပကဲပှၤကညီဖိဒီးတဘျီခါပအိၣ်လၢဒဲကဝီၤ ပထံပကီၢ်တအိၣ်ဘၣ်နီၤ ယိၤကွၢ်တလီၢ်ပှၤ ပယီၤကွၢ်တလီၢ်ပှၤနီၤ ခဲအံၤန့ၣ် ပကဲဝဲဒၣ်အမဲရကၤဖိလံနီၤ အဃိန့ၣ် ပကဘၣ်အိၣ်မူဝဲဒၣ်ဒ်သိး ပှၤလၢအိၣ်ဒီးအပတီၢ်မ့ၢ်ဧါနီၤ တၢ်နအိၣ်လၢထံကီၢ်လၢအပတီၢ်ထီဒီး နကစၢ်စ့ၢ်ကီးကဘၣ်မၤထီထီၣ်ပတီၢ်မ့ၢ်နီၤ Alright ပထံၣ်လိာ်သးခဲမုၢ်ဆ့ၣ်ဒီးန့ၣ် ယဖးဘၣ်မုၢ်ကၢၢ်လၢအဝဲန့ၣ် KNU မၤဝဲဒၣ်တၢ်ဃုထၢနီၤ အဃိန့ၣ် ယဘၣ်သးသ့ၣ်ညါက့နီၤ အဃိန့ၣ် အဝဲန့ၣ် ခဲမုၢ်ဆ့ၣ်န့ၣ် ပကတဲဘၣ်ဃးတၢ်ဂ့ၢ်ဝဲန့ၣ်တက့ၢ်နီၤ တဟါညါအံၤကမ့ၢ်ပှဲၤအံၤ ဒီပုၢ်ဝဲၢ်သ့ၣ် နၤမုာ်မုာ်နီၤ ခဲမုၢ်ဆ့ၣ်န့ၣ် သုဘၣ်လဲၤဖံးလဲၤမၤနီၤ အဃိန့ၣ် မ်တကပူၤပျဲဝဲဒၣ်ဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲ တၢ်တြီမၤတံာ်တာ်နီၤ ခဲလၢာ်ခဲဆ့လၢသုတၢ်ဖံးတၢ်မၤနီၤ မၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်သးဖှံကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ follow စ့ၢ်ကီးဒၣ် Facebook page, subscribe စ့ၢ်ကီးဒၣ် YouTube channel နီၤ ဒီး like ဒီး share ဝဲဒၣ် video ဝဲအံၤဒီးသုသကိးသ့ၣ်တဖၣ်န့ၣ် ဝံၤန့ၣ် မ့ၢ်ဒၣ်တၢ်ဃ့ကညးသု နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.